တၢ်ဘျုးဒိၣ်နီၢ်မးန့ၣ်လီၤ. အဆိန့ၣ်သးခုဒီးစံးဘျုးဘၣ် ကစၢ်သးဘိယွၤဒိၣ်နီၢ်မးလီၤ. ပဒိးန့ၢ်ဘၣ်ကဒီး မုၢ်ဂီၤဃံလၤအသီတနံၤ ဒီးပဂဲၤဆၢထၢၣ်အီၤန့ၣ်လၢအဂံၢ်ဘါ, ဒီးတကးဒံးဘၣ် ပအိၣ်ဘၣ်လၢအဂၢၤပူၤ, ဒီးပကစးထီၣ်ဘၣ်ပမုၢ်နံၤဒီးအီၤအဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိန့ၣ်လီၤ. ပဝဲကိးဒံနီၢ်ဂၤဒဲး ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်သးဘိလၢအဆိ လၢနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်နီၢ်မးန့ၣ်လီၤ. ပဝဲကဒဲကဒဲ ပဆၢဂ့ၤဆၢဝါလိာ်သကိးပသးလီၤ. ပဝဲလၢ တနီၤလၢပအိၣ်လၢကစၢ်သးဘိယွၤတၢ်လုၢ်ဟံၣ်ပူၤမ့ၢ်ဂ့ၤ, ဒီးဒ်န့ၣ်အသိးလၢပထံလီၢ်ကီၢ်ပူၤအဂီၢ်န့ၣ် မ့ၢ်ဝဲဒၣ် ဂီၤလၢအဂ့ၤလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပမိၢ်ပၢ်ခိၣ်နၢ် ပဖံဖုပဒီပုၢ်ဝဲၢ်တနီၤအဂီၢ်ဒ်န့ၣ် ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤန့ၣ်ကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ်ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. အခဲအံၤန့ၣ် ပကလဲၤသကိးဆူ ပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. တၢ်လၢမုၢ်တနံၤအံၤ ယွၤတ့ဝဲလီၤ. ပကသူၣ်ခုသးခု, ဒီးသူၣ်ဖှံသးညီလၢအပူၤလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ် ပၢ်သးဘိယွၤဒိၣ်နီၢ်မးန့ၣ်လီၤ. ထီဘိဒီးထီဘိလီၤ. နအဲၣ်ပှၤ, နပၢၤပှၤ, နအံးထွဲကွၢ်ထွဲပှၤ, နဆိၣ်ဂ့ၤပှၤ, တခီတၢၤအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပမ့ၢ်ကွၢ်ဘူးကတၢၢ်ဒီတနၤကျၢၤလီၤ. ပမံဘၣ်မုာ်မုာ်, ပဖုပၢၢ်ထီၣ်ဘၣ်ဘၣ်ဆၢဘၣ်ကတီၢ်, ဒီးတကးဒံးဘၣ်ပၢ်ဧၢ, ပအိၣ်ဘၣ်လၢကစၢ်အခီၣ်ထံးမဲာ်ညါ, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤ လၢတၢ်သဘျ့အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒ်ပဆၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါ, ဒီးပဆၢနၢ်ဟူဘၣ်ကစၢ်သးဘိယွၤ ကကတိၤတၢ်ဒီးပဝဲအသိးန့ၣ်ပၢ်ဧၢ, ဆိၣ်ဂ့ၤဘၣ်ပဝဲကစၢ်အဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲးန့ၣ်တက့ၢ်. ဒီးကစၢ်သးမုၣ်စီဆှံကစၢ် မၤတၢ်လၢပသူၣ်ကံၢ်ပသးလဲပူၤ ကန့ၢ်ဝဲလၢလၢပှဲၤပှဲၤအီၤပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးပဝဲ ကစၢ်အဖိမုၣ်ဖိခွါသ့ၣ်တဖၣ်န့ၣ်လီၤ. ဒ်ပမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအအိၣ်, ဒီးဆၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါအသိးန့ၣ်, ပကဒိးန့ၢ်ဘၣ်ပဝဲ တၢ်သူၣ်မံသးမုာ်, တၢ်သူၣ်ခုသးခု, တၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, ဟဲခီဖျိသးလၢကစၢ်သးဘိယွၤအအိၣ်အဂီၢ်, ဆိၣ်ဂ့ၤသးကညီၤဘၣ်ပဝဲကစၢ်အဖိမုၣ်ဖိခွါ လၢပအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ဆိၣ်ဂ့ၤဘၣ်မုၢ်ဂီၤနၣ်ရံၣ်အံၤ ကစၢ်အကလုၢ်ကထါ လၢပကနၢ်ဟူဘၣ်အီၤ လၢပသရၣ်ဒိၣ်စ့ၢ်ကီး, ဆိၣ်ဂ့ၤအီၤထူးထူးတီၤတီၤန့ၣ်တက့ၢ်. တၢ်ထုကဖၣ်သကွံာ်ကညး ကမ့ၢ်တၢ်ဟဲလၢကစၢ်သးဘိယွၤအအိၣ်, ဒီးကမ့ၢ်ဒၣ်ဝဲ တၢ်ဘၣ်ပၢ်သးဘိယွၤအသးအဂီၢ် ဆိၣ်ဂ့ၤဘၣ် တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤလီၤ. ကမ့ၢ်ဒၣ်ဝဲ တၢ်လုၢ်လၢဘၣ်ကစၢ်သးဘိယွၤအသးအဂီၢ် ဝံသးစူၤဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. မုၢ်ဂီၤနၣ်ရံၣ်ပတၢ်လုၢ် ကမ့ၢ်ဒၣ်ဝဲတၢ်လုၢ် ဆိးကဲၤနၢမူလၢ အထီၣ်ဘၣ်ဆူကစၢ်သးဘိယွၤအအိၣ်အဂီၢ် ဝံသးစူၤဆိၣ်ဂ့ၤဘၣ်န့ၣ်တက့ၢ်. ပလဲၤတၢ်လၢပဂံၢ်ပဘါတသ့ဘၣ်. ပလဲၤတၢ်သ့ထဲလီၤလၢကစၢ်သးဘိယွၤအဂံၢ်ဘါန့ၣ်လီၤ. အဃိပၢ်ဧၢ, ပဒိးအဲၣ်လီၤပနီၢ်ခိပနီၢ်သး, ပနၣ်ရံၣ်ပဆၢကတီၢ် လၢကစၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. ဝံသးစူၤအိၣ်ဒီးပှၤ, ပၢၤပှၤ, ဆှၢပှၤ, ထူၣ်စုနဲၣ်ကျဲပှၤ, ဒုးနၢ်ပၢၢ်ပှၤ, ဒုးကူၣ်သ့ပှၤ, ဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပဒိးအဲၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ. အၤမ့ၣ်. ဒီးမုၢ်ဂီၤနၣ်ရံၣ်အံၤန့ၣ်လီၤ, ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်, ပထါသးဝံၣ်နီၣ်ဂံၢ်န့ၣ် တုၤဝဲဒၣ်လၢ အသီန့ၣ် 89, အသီန့ၣ် 89, ယ့ၣ်ၡူးမူဝဲ, အိၣ်ဝဲဒၣ်သၢဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ကစၢ်လၢအသ့ဝံၤ ဒီးမုၢ်ဝဲယမၤအတၢ်, တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲး လၢသးအိၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ဒီးပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးဒ်န့ၣ်အသိးလီၤ ပစံးဘျုးဘၣ်က့ၤ ပခိၣ်ပနၢ် ပဖံဖု ပသရၣ်သမါလၢပျၢၤ လၢကွဲးတ့ၢ်န့ၢ်ပှၤတၢ်သးဝံၣ်အဃိ ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ပကဖးဒိကနၣ်လံာ်စီဆှံတဆၢလီၤ. ဒ်ပသရၣ်ဒိၣ်လၢကဟ့ၣ်ခီဟ့ၣ်နီၤပှၤ လုၢ်အီၣ်လုၢ်အီပှၤလၢကစၢ်သးဘိယွၤအကလုၢ်ကထါ ဃုထၢတ့ၢ်လံဝဲအသိးလီၤ. ဖျါဖဲထါစံးထီၣ်ပတြၢၤအယုၢ် 15 အဆၢဖိ 2 တုၤလၢ 6, ထါစံးထီၣ်ပတြၢၤအယုၢ် 15 အဆၢဖိ 2 တုၤလၢ 6. ပှၤလၢအလဲၤတၢ်လၢလၢပှဲၤပှဲၤ, ဒီးမၤတၢ်တီတၢ်လိၤ, ဒီးကတိၤတၢ်မ့ၢ်တၢ်တီလၢအသး, ပှၤလၢအတကတိၤခဲးဘၣ်လၢအပျ့ၤ, တမၤအၢဘၣ်အတံၤသကိး, ဒီးတဟံးထီၣ်ဘၣ်တၢ်ဒုၣ်ဒွဲၣ်ပှၤလၢအဃၢၤဘၣ်, ပှၤဘၣ်တၢ်ညိကွံာ်အီၤန့ၣ် တပာ်ကဲဘၣ်ဝဲလၢအမဲာ်ဘၣ်. မ့မ့ၢ်ယူးယီၣ်ဝဲလၢအပျံၤယွၤန့ၣ်လီၤ. ဒီးဆိၣ်တၢ်လၢအမၤအၢလီၤအကစၢ်ဒၣ်ဝဲ, ဒီးတကဒံကဒါဘၣ်. တတူၢ်လိာ်ဘၣ်စ့လၢစ့အအ့ၣ်ထီၣ်အဂီၢ်ဘၣ်, ဒီးတဟံးန့ၢ်ခိၣ်ဖးထီဒါပှၤလၢအတၢ်ဒဲးဘးတအိၣ်ဘၣ်န့ၣ်ဘၣ်. ပှၤလၢအမၤတၢ်တဖၣ်န့ၣ် တဟူးတဝးဘၣ်လီၤထူလီၤယိာ်ဘၣ်. မုၢ်ဂီၤနၣ်ရံၣ်အံၤလီၤ. ပှၤလၢအကဟ့ၣ်ခီဟ့ၣ်နီၤပှၤ, လုၢ်အီၣ်လုၢ်အီပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ်, ပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. ခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. ပှၤလၢအဂ့ၤကိးဂၤဒဲးလီၤ. တနံၤညါအံၤ မ့ၢ်ကမ့ၢ်သုပာ်သးတပာ်သးတဲတဘၣ်, ယဲဒ်ယပာ်သးလီၤ. မၤကဖဲသရၣ်ဒိၣ်ကဲဘျုးမူဝဲဒၣ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါန့ၣ်, တဲဝဲဒၣ် သရၣ်ဒိၣ်အဟံးတဲသးဖဲသးပၢၢ်လီၤဆ့ၣ်နီၤတဘျီန့ၣ်, ဖဲပှၤခရံာ်ဖိသ့ၣ်တဖၣ်သးဝဲဒၣ် သးခုသးခုဟီၣ်ခိၣ်ဖိ, သးဝံကိၢ်ပသူထီၣ်ခါန့ၣ် နၢ်ကီၢ်စးကီး ပှၤသးခုပှၤဂၤလဲၣ်. ပသးမကယသး သးခုသးခုခရံာ်ဖိ, နီၢ်ဘၣ်မလဲၣ်ဆိ ဖဲဘၣ်နမဲာ်လီၤစဲၤတပျၢ်ဒ်နသးခုတကဲစ့ၢ်ကီး. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပဘၣ်သးခုအဂ့ၢ်ဒ်လဲၣ်. တနံၤညါအံၤ နသးမံတခုန့ၣ် နသးကအုးလီၤအဃိန့ၣ်လီၤ. တနံၤညါအံၤပစံးဘျုးကစၢ်ယွၤဒိၣ်မး လၢဟ့ၣ်ဒံးပှၤတၢ်သ့ၣ်ညါ လၢပသ့ၣ်ညါဘၣ်အီၤ လၢတနံၤညါအံၤ အမ့ၢ်ဝဲပကစၢ်, ဒီးတနံၤညါအံၤ ပမ့ၢ်ဝဲဒၣ်အဖိသ့ၣ်တဖၣ်လၢ ကတိၤတၢ်ဒီးပှၤသ့ဒံး လၢပမူအဆၢကတီၢ်အဃိလီၤ. အဃိန့ၣ် တနံၤညါအံၤပဝဲကိးဂၤဒဲး ဒီပုၢ်ဝဲၢ်လၢအိၣ်လၢသရိာ်စိမိၤပူၤမ့ၢ်ဂ့ၤ Zoom meeting ပူၤ Facebook live stream, YouTube သ့ၣ်တဖၣ်ကိးဒံးနီၢ်ဂၤဒဲးန့ၣ် တနံၤညါအံၤလၢပကစၢ်ယ့ၣ်ၡူးခရံာ်အမံၤန့ၣ် ပဆၢဂ့ၤဆၢဝါလိာ်ပသး နံၤလၢအဂ့ၤ ဂီၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ ကိးဂၤဒဲးန့ၣ်လီၤ. ဒီးတနံၤညါအံၤန့ၣ် လံာ်စီဆှံ လၢမုၢ်ကပသရၣ်မုၣ်ဖးဖျါထီၣ်ဝဲ ပမ့ၢ်ကနၣ်အီၤကၠၢ်ကၠၢ်နးနးန့ၣ် မ့ၢ်ဝဲဒၣ် တၢ်ဘူၣ်ထီၣ်ဘါထီၣ်ယွၤ လၢအဘၣ်ကစၢ်ယွၤအသး အခီပညီန့ၣ် တၢ်အိၣ်လၢကစၢ်အမဲာ်ညါလၢအဘၣ်ကစၢ်ယွၤအသးလီၤ. အဃိပမ့ၢ်ကွၢ်ဖဲမးသဲအဆၢဒိၣ် 5 အဆၢဖိ 8 န့ၣ် တဲဝဲဒၣ်ဒ်လဲၣ်, ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. အဃိပဝဲသ့ၣ်တဖၣ်လၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ, တနံၤညါအံၤ ပဟဲလၢကစၢ်ယွၤအမဲာ်ညါ ကမ့ၢ်လၢကျဲအါမျိုးလီၤ. တနီၤနီၤလၢတၢ်ဝံတၢ်ယိးအဃိ, တနီၤနီၤလၢတၢ်ဆူးတၢ်ဆါအဃိ, တနီၤနီၤလၢဒ့ၣ်ကိၢ်ကမၣ်ဂီၤအဃိ, ကဟဲထီၣ်လီၤ. တၢ်တမံၤမံၤအဃိတမ့ၢ်ဒ်ပဝဲသ့ၣ်တဖၣ် ပတဟဲလၢကစၢ်ယွၤအမဲာ်ညါ ပလၢတၢ်စံးဘျုးစံးဖှိၣ်က့ၤအဃိ, ပကဟဲဝဲဒၣ်လီၤ. ဘၣ်ဆၣ်တနံၤအံၤ ပဝဲလၢဟဲလၢကစၢ်ယွၤအမဲာ်ညါသ့ၣ်တဖၣ်အံၤ, လံာ်စီဆှံဒ်သိးလိပှၤ လီၤတံၢ်လီၤဆဲး လၢတနံၤညါအံၤ ဖဲထါစံးထီၣ်ပတြၢၤ 52, ထါစံးထီၣ်ပတြၢၤ 52 ဖဲန့ၣ် အဝဲဒၣ်ပာ်ဖျါဒံးဝဲဒၣ် တၢ်မ့ၢ်တၢ်လီၤတံၢ်လီၤဆဲးလၢတၢ်ဘၣ်ကစၢ်ယွၤအသး လၢတဂီၤညါအံၤ ပကဟံးန့ၢ် ဒီးမၤလိသကိးအီၤ လၢကကဲထီၣ်သးတၢ်ဂံၢ်တၢ်ဘါလၢပအိၣ်လၢကစၢ်ယွၤအမဲာ်ညါအံၤန့ၣ်လီၤ. ယဖးဘၣ်ဝဲဒၣ် ဖုသးပှၢ်တဂၤအိၣ် 80 မလဲၣ်လံ. အဝဲဒၣ်လဲၤတန်းစီဝဲဒၣ် တၢ်ထံဂၤကီၢ်န့ၣ် နမ့ၢ်အဲၣ်ဒိးထံၣ်ဒီးကသံၣ်သရၣ် နဘၣ်တန်းစီဒီးန့ၣ် ဒ်သိး ထိၣ်က့ၤ number ဒီးအဝဲသးပှၢ်လံအဃိန့ၣ် ကသံၣ်သရၣ်န့ၣ် တဲဝဲဒၣ်ပှၤလၢအတန်းစီသ့ၣ်တဖၣ်တဂၤဘၣ်တဂၤန့ၣ် တဲဝဲဒၣ်ဒ်အံၤ, အဖုအသးပှၢ်လံအဃိ ပကဟ့ၣ်အီၤတၢ်ပျဲလၢမဲာ်ညါမး. အဝဲဒၣ်သးခုဝဲဒၣ်, ဟဲထီၣ်လၢတၢ်မဲာ်ညါဒီးပှၤ 80 ဘျဲၣ်ဒီး ဟးတချ့လၢၤဘၣ်. ဖဲန့ၣ်ဘျီန့ၣ် အဝဲဒၣ်ကသံၣ်သရၣ် check က့ၤအီၤ, တဲဝဲဒၣ် နဘၣ်မၤညါနသး အခီပညီန့ၣ် အလံၤစလိၤ, မ့ၢ်တၢ်ဂ့ၢ်မနုၤအိၣ်တ့ၢ်လၢနလီၢ်ခံ လၢနဟဲဒုးနဲၣ်နသးလၢယၤအံၤအိၣ်လၢနလီၢ်ခံ တၢ်မနုၤအိၣ်လဲၣ်. ဖဲန့ၣ်တဲဒၣ်နဖံ, အဖံအိၣ်တ့ၢ်ဝဲဒၣ်လၢတၢ်ဆါဟံၣ်, အဝဲန့ၣ် လၢခံတနၣ်ရံၣ်န့ၣ် ယကဘၣ်က့ၤထံၣ်ဒီးအီၤန့ၣ်လီၤ. ဖဲန့ၣ်န့ၣ် ကသံၣ်သရၣ်သံကွၢ်အီၤ, နမါလၢမ့ၢ်ဒၣ်အဖံန့ၣ် အသးအိၣ်ပှဲၤနံၣ်လဲၣ်. အဝဲစ့ၢ်ကီးအသးတကျဲၤတကျဲၤဒ်သိးယၤလီၤ, ဒီး 80 ဘျဲၣ်တစဲးလံ. အဝဲထီၣ်တၢ်ဆါဟံၣ်လၢတၢ်ဂ့ၢ်မနုၤလဲၣ်. အဝဲထီၣ်တၢ်ဆါဟံၣ်ယံာ်လံ, တၢ်မနုၤတၢ်ဆါလဲၣ်. အဝဲတသ့ၣ်ညါတၢ်နီတမံၤလၢၤဘၣ်. ဟဲအဖုဧၢ, မ့ၢ်တသ့ၣ်ညါတၢ်နီတမံၤလၢၤဒီး တလိၣ်နမၤကရီကရၢထံဘၣ်န့ၣ်, မၤတသ့ၣ်ညါနၤလၢၤန့ၣ် ဒီးတသ့ၣ်ညါတၢ်နီတမံၤ, တဲဝဲဒၣ်နတဲတၢ်ဘၣ်, အဝဲတသ့ၣ်ညါယၤဘၣ်. ဘၣ်ဆၣ် ယမ့ၢ်ပှၤလၢအသ့ၣ်ညါအီၤဒီးယအၢၣ်လီၤဃာ်အီၤလီၤတံၢ်လီၤဆဲး လၢယကမ့ၢ်အဝၤတုၤလၢတၢ်သးလၢခံကတၢၢ်န့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ဖဲလၢကစၢ်ယွၤအမဲာ်ညါအံၤစ့ၢ်ကီးန့ၣ် ပဝဲသ့ၣ်တဖၣ် ပကဟဲလၢတၢ်သ့ၣ်ညါဆၢက့ၤ ပကစၢ်ယွၤ တနီၤနီၤဒ်ကအိၣ်လၢတၢ်ဘၣ်ဆိၣ်ဂ့ၤအလီၢ်သၢ, တနီၤနီၤဒ်ဘၣ်သ့ၣ်သ့ၣ်ကအိၣ်လၢတၢ်ဒိးစဲးအဆၢကတီၢ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ မ်ပကဟဲလၢတၢ်သ့ၣ်ညါဆၢက့ၤ ပကစၢ်ယွၤလၢတၢ်သ့ၣ်ညါ အမ့ၢ်ပကစၢ်လၢ အတ့ပှၤ ဒီးတနံၤအံၤကတိၤတၢ်ဒီးပှၤ လၢပဟဲဒီးဒိကနၣ်အကလုၢ်ကထါန့ၣ်တက့ၢ်. တနံၤညါအံၤပမ့ၢ်ကွၢ်ဝဲဒၣ် ထါစံးထီၣ်ပတြၢၤ 15 အဆၢဖိ 2 န့ၣ် တဲဝဲဒၣ်ဒ်လဲၣ်, ပှၤလၢအလဲၤတၢ်လၢလၢပှဲၤပှဲၤ ဒီးမၤတၢ်တီတၢ်လိၤ, ဒီးတၢ်ကတိၤတၢ်မ့ၢ်တၢ်တီလၢအသး, ယသ့ဘၣ်သူၣ်ဘၣ်သးတၢ်တခါအံၤလီၤ. အဃိန့ၣ် တၢ်သၢခါအံၤန့ၣ် ယပာ်ဖှိၣ်ဃာ်န့ၢ်အီၤဒီး ယဟ့ၣ်ဃာ်န့ၢ်အခိၣ်တီလၢအမ့ၢ်ဝဲဒၣ် good conduct, တၢ်နဲၣ်လၢအဘၣ်. အခီပညီန့ၣ် တနံၤအံၤပဝဲလၢမ့ၢ်ကစၢ်ဖိမုၣ်ခွါလၢပအိၣ်လၢကစၢ်အမဲာ်ညါအံၤန့ၣ် ဖဲလံာ်စီဆှံတဲဝဲဒၣ်ဒ်လဲၣ်, လဲၤ walk, ဒီးမၤ work, လၢအလဲၤန့ၣ် walk လၢအလဲၤတၢ်, လဲၤတၢ်ဒ်ယွၤအကလုၢ်, work မၤတၢ်ဒ်တၢ်မနုၤလဲၣ်, ကစၢ်အတၢ်ကတိၤအသိး, ဒီးသၢခါတခါလၢဖဲပကထံၣ်တဲမနုၤလဲၣ်, ကတိၤတၢ် တၢ်တီတၢ်လိၤ speak, ဖဲပကထံၣ်ဘၣ်ဝဲဒၣ် ပဝဲလၢအိၣ်လၢကစၢ်အမဲာ်ညါသ့ၣ်တဖၣ်အံၤန့ၣ် တၢ်အိၣ်လၢကစၢ်ယွၤအမဲာ်ညါအံၤန့ၣ် ကဘၣ်လီၤပလိာ်ဒီးတနံၤညါအံၤ ထါစံးထီၣ်ပတြၢၤအံၤ 15 အဆၢဖိ 2 လၢတၢ်မနုၤလဲၣ်, ဟဲလၢကစၢ်အမဲာ်ညါ ဒ်ကစၢ်အကလုၢ်ကထါနဲၣ်အီၤအသိး, လဲၤဒ်ယွၤအကလုၢ်ကထါနဲၣ်အီၤအသိးတကးဒံးဘၣ်, မၤတၢ်မၤသ့ၣ်တဖၣ်အံၤလၢတၢ်မနုၤလဲၣ်, လၢမ့ၢ်ဝဲဒၣ်တၢ်အိၣ်မူထွဲကစၢ်ယွၤအကလုၢ်ကထါ, ဒီးတကးဒံးဘၣ် သၢခါတခါလၢမ့ၢ်ဒၣ်တၢ်ကတိၤကစၢ်အကလုၢ်ကထါလီၤ. အဃိန့ၣ် တၢ်တၢတခါ ပမ့ၢ်ကွၢ်ဝဲဒၣ် လဲၤတၢ်လၢလၢပှဲၤပှဲၤ, လဲၤတၢ်လၢလၢပှဲၤပှဲၤန့ၣ် ပမ့ၢ်ကွၢ်ဖဲလံာ်စီဆှံပူၤန့ၣ် စီၤနိအၤ ဖဲကစၢ်ယွၤကိးထီၣ်အီၤအခါန့ၣ် အသးအိၣ်အနံၣ် 500 လံ. အဝဲဟ့ၣ်ဝဲဒၣ်ထူးဆံးလွးသ့အမျိုးမျိုးလီၤ. ပသးပှၢ်လံမ့ၢ်ကစၢ်ယွၤဧၢ, ကိးထီၣ်ပှၤအဂၤသ့သၢ ကစၢ်ယွၤဧၢ, ကဘီမီၢ်ယတထံၣ်ဘူးနီတဘျီဘၣ်အဃိန့ၣ် ယကဘၣ်ဘီဒ်လဲၣ် မၢပှၤအဂၤသၢ ဒီးတကးဒံးဘၣ် မ့ၢ်ဟ့ၣ်ဝဲတၢ်သ့အမျိုးမျိုး ဘၣ်ဆၣ်တၢ်လၢစီၤနိအၤ မ့ၢ်ပှၤတဂၤလၢ လဲၤတၢ်လၢကစၢ်ယွၤအတၢ်မၢလီၤအီၤအံၤန့ၣ် တတဲတၢ်နီတမံၤဘၣ်, ကဘီတထံၣ်ဘူးဝဲဘၣ်, ဘၣ်ဆၣ်အၢၣ်လီၤကစၢ်ယွၤ, အသးပှၢ်လံဘၣ်ဆၣ်တၢ်မနုၤလဲၣ်, လဲၤဒံးတၢ်လၢလၢပှဲၤပှဲၤအဃိ တနံၤအံၤပဝဲ လၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤအံၤကစၢ်ယွၤသးလီဝဲဒၣ် ပအိၣ်လၢကစၢ်ယွၤအမဲာ်ညါအံၤလၢအမ့ၢ်ဒၣ် ပှၤလၢအလဲၤတၢ် လၢလၢပှဲၤပှဲၤဒ်ကစၢ်အတၢ်မၢလီၤအီၤအသိးန့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ် စီၤနိအၤဘီထီၣ်ဝဲဒၣ်ကဘီန့ၣ်ယံာ်အနံၣ် 100 ညါ ဒီးတၢ်လၢလၢပှဲၤပှဲၤလၢပထံၣ်ဘၣ်ဒ်မ့ၢ်ဒၣ် အဝဲဒၣ်ကဘီလၢတထံၣ်ဘူးဝဲန့ၣ် ဘီထီၣ်ဝဲတုၤယွၤအကလုၢ်ကထါလၢထီၣ်ပှဲၤထီၣ်လီၤ. အအံၤမ့ၢ်ဝဲဒၣ်တၢ်တခါ လၢကစၢ်ယွၤဘၣ်ဝဲဒၣ်အသး, ဒီးတကးဒံးဘၣ် မၤတၢ်တီတၢ်လိၤနၤဧၢ ပကထံၣ်ဘၣ်ဝဲဒၣ် တနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပတဲတၢ်ကတိၤလၢတၢ်မနုၤလဲၣ်. ပထံၣ်ဘၣ်ဝဲဒၣ်လၢခံပှၤသ့ၣ် ဟုၣ်တဂ့ၤဘျၣ်တဂ့ၤ လီၤမ့ၢ်န့ၢ်အီၤခဲလၢာ်, ဒီးပထံၣ်ဘၣ်ဝဲဒၣ်လၢတဲလၢ ကူၣ်သ့ဒ်ဂုာ်ကဆှီဒ်ထိၣ်လွံၢ်မ့ၢ်မီၢ်, ဘၣ်ဆၣ်တနံၤအံၤတၢ်တီတၢ်လိၤ ပာ်ပှၤတကလုာ်လၢတၢ်ထီၣ်ထီလီၤ. ပပှၤကလုာ်ပှၤကညီတဘျီအခါ မ့ၢ်ပှၤသ့ၣ်တဖၣ်လၢလဲၤထီၣ်ကစၢၢ်ကလိ လဲၤတၢ်က့ၤတၢ်န့ၣ် မံလၢကျဲပာ်တ့ၢ် တၢ်ဖိတၢ်လံၤတဟါမၢ်နီတခါဘၣ်. အအံၤမ့ၢ်တၢ်တခါလၢပပှၤကလုာ်တၢ်ဃံတၢ်လၤ, ဒီးလၢပစံးဒံးခါန့ၣ် ပလဲၤမၤသ့ၣ်မုၢ်ဒ့လၢပှၢ်ပူၤန့ၣ် ပမ့ၢ်ထံၣ်ဝဲဒၣ်သ့ၣ်တခါပှၤပဲာ် cross ဃာ်န့ၣ် သ့ၣ်တခိၣ်န့ၣ် ပတဒိးတဲာ်လၢၤ ဒီးတၢ်ကလီၤဆီတမံၤမံၤ နမ့ၢ်ကွၢ်အီၤ နထံၣ်ကွဲစီလၢတၢ်ဖီခိၣ် မတၤမးတအီ မတၤမးတလဲၤမၤဘူၣ်ပှၤလၢအထံၣ်လၢညါတဂၤဘၣ်. အဃိန့ၣ် လၢကညီအကလုာ်တၢ်သးဝံၣ်ပူၤဒၣ်လဲာ်အိၣ်ဝဲဒၣ်တမ့ၢ် နအဲၣ်တၢ်တီတၢ်လိၤ ဘၣ်ဆၣ်အခဲအံၤပဝဲပှၤကလုာ်ပှၤကညီသ့ၣ်တဖၣ် လီၤဆီဒၣ်တၢ်ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်တီတၢ်လိၤ မ့ၢ်တၢ်တခါလၢပတလဲၤအီၤဒ်မ့ၢ်တၢ်တီတၢ်လိၤအသိးဘၣ်. အဃိမ့ၢ်တဲန့ၣ်သ့နီၣ်ဒီးပဒီပုၢ်ဝဲၢ်မုၣ် ပဒ့မုၣ်သရၣ်မုၣ် Esther အဝဲဒၣ် တဘျီခါအိၣ်သကိးဒီးပှၤဖဲလီၤ က့ၤကဲထီၣ်တၢ်အိၣ်ဖှိၣ်သရၣ်မုၣ်တဂၤလံ. အဝဲတၢ်ကတိၤဖိလၢအတဲဝဲဒၣ်ဒီး မ့ၢ်တၢ်တခါ လၢယတသးပ့ၤနီၣ်နီတဘျီန့ၣ် တၢ်ဟဲက့ၤဒီးသးဝၤ, ဒီးသးဝၤန့ၣ်ဒီးစဲးကဲးတကွၢ်ဘၣ်. အဃိန့ၣ် လဲၤတဲဘၣ်ဝဲဒၣ်ကလၤသူတဂၤ, ဒီးကလၤသူတဂၤန့ၣ် လီၤဃံၤအစဲးကဲးဘၣ်ဒိဒီတခိၣ်, ဒီးတကးဒံးဘၣ် ခီဖျိလၢစဲးကဲးဘၣ်ဒိအဃိ အဝဲသ့ၣ်လဲၤတုၤလၢယဲၢ်စခါ ဒီးဘါထုကဖၣ်လီၤ. ကစၢ်ယွၤမၤစၢၤ တၢ်တခါအံၤဒ် ကကဲထီၣ်လၢတၢ်မူးတၢ်ကီၤကျိၣ်စ့ကလဲၤအါမးလီၤ. ဘါထုကဖၣ်တကပၤ, ဒီးကစၢ်ယွၤမၤစၢၤသးဒီးဒိကနၣ်သးကလုၢ်တၢ်လီၤ. လဲၤတုၤလၢစခါမူ ယဲၢ်တဂၤန့ၣ် အဝဲဒၣ်မ့ၢ်ပှၤလၢအကွၢ်ကလၤသူတလိၤနီတစဲးဘၣ်အဃိန့ၣ် အဝဲဒၣ်စံၣ်ညီၣ်န့ၢ်သးတခီပၤလီၤ. တဲဝဲဒၣ်တၢ်တခါအံၤန့ၣ် တမ့ၢ်ပှၤကညီသးပှၢ်တဂၤအတၢ်ကမၣ်ဘၣ်. အအံၤမ့ၢ်ဒၣ်ကလၤသူနတၢ်ကမၣ်လီၤတမ့ၢ်. အဃိန့ၣ် နကဘၣ်လီၢ်က့ၤ ဒီးနကဘၣ်ဟ့ၣ်တၢ်အလၢာ်ဘူၣ်လၢာ်စ့လီၤ. အနီၢ်သးအိၣ်လၢအသးစံလီၤ. ဒ်သးဘါထုကဖၣ်အသိး ကစၢ်ယွၤအိၣ်ပိာ်သးလီၤ. ဖဲန့ၣ်န့ၣ် ကလၤသူတၢ်ဆုံးဖြတ်ဝံၤ ကဲဝံၤလံ, ဒ်သိးသးပာ်လီၤန့ၢ်သု သုကဘၣ်ဟ့ၣ်. ဖဲန့ၣ်သးသးဂဲၤဆၢထၢၣ်န့ၣ် သးနၢ်ပူၤန့ၣ် တၢ်ကတိၤဖိတခါလၢမ့ၢ်ဒၣ် တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. ဖဲန့ၣ်လၢသးတဲစခါမူ ဒ်အမူဂၤ တမ့ၢ်ဝဲဒၣ်ကလၤသူတဂၤဒၣ် ယဝၤလဲၤတဲဘၣ်အီၤလီၤ. ဖဲန့ၣ်စခါမူရၤသးဒိၣ်ဒီး ယတဲန့ၢ်သုဝံၤလံ ဘၣ်မနုၤအဃိသုဘၣ်က့ၤတဲလဲၣ်, ကတဲကိစၢ်အဝးဝးန့ၣ် ကွၢ်မၤဒၣ်က့ၤသုတၢ်. ဖဲလီၤန့ၣ်သးတဲကလၤသူတဂၤန့ၣ် ယဲပာ်လီၤဒ်လီၤ. ဘၣ်ဆၣ် မ့ၢ်ယတၢ်ကမၣ်အဃိန့ၣ် ယဲယတဟ့ၣ်နၤနီတဘ့ၣ်ဘၣ်. နဲစ့ၢ်ကီး ယဟံးတၢ်နီတမံၤတဂ့ၤ, ပကစံၣ်အ့ၣ်အီၤဖံ, အဃိန့ၣ် ပမ့ၢ်ဟးထီၣ်ဖဲန့ၣ် ပကပာ်ဒ်အမ့ၢ်ဝဲဒၣ် တၢ်ဘၣ်လီၢ်ဘၣ်စးလံ, ပကမၤဒ်သိးပတၢ်နၢ်ပၢၢ်လီၤ. ဒီးအဝဲသ့ၣ်ဒီမုၢ်ဟဲက့ၤထီၣ်, ဘၣ်ဆၣ်သးဟဲက့ၤထီၣ်တယံာ်ဘၣ် ကလၤသူတၢ်ဟဲက့ၤပိာ်သးခံလၢလီၢ်ခံကဆီဒီး, ဖဲတၢ်မဲာ်ညါန့ၣ် ပှၤစိာ်ဝဲဒၣ်ဒိး, ပှၤစိာ်ဝဲဒၣ်တၢ်စုကဝဲၤသ့ၣ်တဖၣ် လၢဟဲခီၣ်ဃာ်ဝဲဒၣ် တၢ်ဆဲးဒီဘှါခံဂၤအဆဲးကၢၤ စီၤကၤဒီးဒိးဒ်သိး အခီပညီန့ၣ် အဝဲသ့ၣ်အပှၤဘၣ်ဒိတၢ်လၢကလၤသူန့ၣ်ဃူမး လၢအဝဲသ့ၣ်တဖၣ် ကဒိကတီၤသးန့ၣ်လီၤ. ဖဲန့ၣ်တၢ်လီၢ်ခံန့ၣ် ကလၤသူတဂၤဟဲက့ၤဝဲဒၣ် ဒီးတဲဝဲဒၣ်ဒ်လဲၣ်, အဝဲဒီးသး တမ့ၢ်တၢ်နီတမံၤလၢၤဘၣ်, ဝံၤလၢာ်စီလၢယဲၢ်စခါလံ. အဃိန့ၣ် မ့တမ့ၢ်ဘၣ်ဖုး သးမ့ၢ်လဲၤဒ်သိးခိၣ်နၢ်တဂၤအံၤအတၢ်ဆၢတဲာ်ဒ်မး, သးဆိကမိၣ်က့ၤ မ့ၢ်သးဒီဘှါခံဂၤအသးသမူဒီး မ့ၢ်ကပာ်ဒံးဧါ, မ့တမ့ၢ်ဒ်ကဘၣ်ဘၣ်ဒိဘၣ်ထံးဒိၣ်ဒိၣ်ကလဲာ် လၢပှၤလၢဟဲခိးဝဲဒၣ် ဒီးဘၣ်ဆၣ်ကလၤသူလၢဟဲကပီၤလဲလီၤခံဒီးတဲ အဝဲဒီးပှၤန့ၣ်ဝံၤလံ. အဃိန့ၣ်တနံၤညါအံၤပဝဲသ့ၣ်တဖၣ် တၢ်တီတၢ်လိၤ ပကလဲၤသကိးတၢ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဒီးကတိၤတၢ်မ့ၢ်တၢ်တီန့ၣ် လံာ်စီဆှံတဲလီၤနီၤ တနံၤညါအံၤတၢ်ကတိၤသ့ၣ်တဖၣ် လံာ်စီဆှံတၢ်ကတိၤခဲလၢာ်ခဲဆ့လီၤ တဲလဲၣ်, ကတိၤတၢ်မ့ၢ်တၢ်တီ, တနံၤညါအံၤမ်ပှၤနာ်န့ၢ်ပှၤသ့ ပှၤနာ်န့ၢ်ပှၤသ့ လၢပတၢ်စံးတၢ်ကတိၤတက့ၢ်. မၤကယဖိမုၣ်ဟဲက့ၤစိာ်ဝဲဒၣ်လံာ်ဖိတဘ့ၣ်, မ့ၢ်လဲၤဟံးလၢမတၤအိၣ်လဲၤတဲတဘၣ်, တဲအပၢ်တဲပၠးသး, အိၣ်ဒီးတၢ်ဂီၤဖိန့ၣ် တၢ်ဖိသၣ်တဂၤ, ဒီးယဖးကွၢ်တဲမ့ၢ်ဒၣ် ဖိၣ်ဃဲဖိတဂၤ လီအီၣ်ကီၢ်ဆူၣ်မး, ဖိၣ်ဃဲတဂၤလံကျိလီအီၣ်ကီၢ်ဆူၣ်, အိၣ်ဒီးအဖံမဲာ်ချံတထံၣ်တၢ်တဂၤ အဝဲန့ၣ် တနံၤတနံၤန့ၣ် စးထီၣ်ဝဲဒၣ်အဖံလၢအမဲာ်ချံတထံၣ်တၢ်ဒီတနံၤဒီတနံၤလီၤ, လံကျိဒီတဂၤလီၤ. အဘျီယတဲပၠးဖိမုၣ်တၢ်လၢအအံၤန့ၣ်မ့ၢ်ဒၣ် ပှၤပိာ်ခွါဖိတဂၤ လၢအလံကျိ တဲလံကျိန့ၣ်တၢ်မနုၤလဲၣ်, ယနာ်က့လံကျိန့ၣ်တၢ်မနုၤလဲၣ် ယဘၣ်က့ၤတဲတၢ်, မ့ၢ်ပှၤတဂၤလၢအစးထီၣ်တၢ်ဆူ ဟးမၤဘၣ်တံာ်တာ်ပှၤဂၤ, အိၣ်ဒၣ်အတၢ်န့ၣ်တပျီၣ်ဘၣ်ဧိၤ, မ့ၢ်မၤတံာ်တာ်ဘၣ်ပှၤမၤတၢ်ပျီၣ် အဃိန့ၣ် ယဘၣ်တဲလီၤဂာ်ဒ်သိးနၤစါ မ့ၢ်အိၣ်တဘျီလီၤတၢ် နမၤ ပမ့ၢ်ဖးလံာ်န့ၣ် ဟဲမၤတံာ်တာ်ပှၤ အမျိုးမျိုး တဲဝဲ, အဝဲနၢ်ပၢၢ်ဝဲဒၣ်ဒ်န့ၣ်, ဖဲန့ၣ်န့ၣ် တဲဝဲဒၣ် အဖံန့ၣ် အဝဲဒၣ်လဲၤလိဃ့ဝဲဒၣ်မ့ၢ်ဃ့လၢမုၢ်ကိၣ်ကျါန့ၣ်, တၢ်အဖံအမါတထံၣ်တၢ်န့ၣ်, အဖံဧၢ ဖံဧၢ လၢန့ၣ် တၢ်အၢၣ်ဟဲထီၣ်လံ တမူခိၣ်ကဆူလီၤ လဲၤသ့ လဲၤသ့ လဲၤသ့တဲတဲ လဲၤ လဲၤ လဲၤသ့န့ၣ်, ဖဲန့ၣ်အဖံန့ၣ် ကငါကငါကငါလဲၤသ့, တၢ်ကိၢ်ရ့ကတ့ အဝဲဒၣ်နံၤခံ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 လၢတၢ်လီၢ်ခံ တၢ်ပျီၣ်ဘၣ်အီၤ, အိၣ်တတီၤဖိ အဖံက့ၤလိလီၤလီၤ တၢ်မၤတစုန့ၣ် အဖံက့ၤလိလီၤဘျီန့ၣ်, တဲဝဲဒၣ်, အဖံအံၤတဘျီဒ်တၢ်စူၤနီၢ်ကီၢ်လံ, တၢ်စူၤနီၢ်ကီၢ်လံ အဖံတဲလံၤခွါဧၢ, ယတနာ်လၢၤနၤဘၣ် ဒီးတၢ်စူၤနီၢ်ကီၢ်စဲကဲ တၢ်စူၤနီၢ်ကီၢ်တကးဒံးဘၣ် အဝဲဒၣ်သးကလဲၤဃ့ၢ်ထၢထီၣ်န့ၢ်ဝဲဒၣ်, အဖံအဟုသးလၢတၢ်န့ၣ် လဲၤဝဲဒၣ်ဘျီဘၣ်ဘျၢ, လီဖျါဒီးသံ လၢမ့ၢ်ပှၤတဂၤလၢအစးထီၣ်ပှၤသးပှၢ်ဒီး တပာ်လုၢ်ပာ်ကဲတၢ်, ဒီးမ့ၢ်ပှၤတဂၤလၢတၢ်မနုၤလဲၣ် အိၣ်မူလံကျိ လၢတၢ်ကိးမံၤဒဲးလၢပှၤတနာ်န့ၢ်ဘၣ်အတၢ်ကတိၤအဃိန့ၣ်လီၤ. မ့ၢ်ဒၣ်ဖိသၣ်တၢ်ကွဲးဖိလီၤ. ဘၣ်ဆၣ်တၢ်လၢပှၤတနာ်နၤန့ၣ် တဂ့ၤနီတခါဘၣ်. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် ပစံးဘျုးဘၣ်ကစၢ်ယွၤ ဒီးပသးခုဒိၣ်မး ပှၤနာ်ပှၤ, အဒိၣ်ကတၢၢ်ကစၢ်ယွၤန့ၣ်နာ်ပှၤ. အဃိတနံၤညါအံၤ ပဝဲသ့ၣ်တဖၣ် သရၣ်မူလၢာ်တဲဝဲဒၣ်ဒ်လဲၣ်, ကျဲးစၢးဒ်သိးသုသုတလီၤတဲာ်လၢပှၤအတၢ်နာ်န့ၢ်သုန့ၣ်တက့ၢ်. အအံၤတၢ်ရ့ဒိၣ်ဒီးမး ပှၤကညီတဂၤတုၤနတနာ်လၢအီၤန့ၣ် နကွၢ် နသးတစၢၢ်ဆၢလၢအီၤဘၣ်. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢပှၤနာ်န့ၢ်အီၤသ့ ဒိၣ်ကတၢၢ်ကစၢ်ယွၤနာ်န့ၢ်ပှၤသ့န့ၣ်တက့ၢ်. ပကကွၢ်ကဒီး ဖဲဆၢဖိ 3 န့ၣ်တဲဒၣ်လဲၣ်, ပှၤလၢအတကတိၤခဲးဘၣ်လၢအပျ့ၤ, တမၤအၢဘၣ်အတံၤသကိး, ဒီးတဟံးထီၣ်ဘၣ်တၢ်ဒုၣ်ဒွဲၣ်ပှၤလၢအဃၢၤဘၣ်. ပကထံၣ်ဘၣ်ဝဲဒၣ်မ့ၢ်ဝဲဒၣ် မ့မ့ၢ်ထါသးဝံၣ်တယုၢ်န့ၣ် မ့ၢ်က conductor ပှၤကနဲၣ်တၢ်န့ၣ် အရေးကြီးကတၢၢ်လီၤ. အဃိတနံၤညါပဝဲသ့ၣ်တဖၣ် ပှၤလၢကစၢ်ယွၤမဲာ်န့ၣ် ကစၢ်ယွၤကဒါနဲၣ်ပှၤလံ, လဲၤတၢ်, မၤတၢ်, ကတိၤတၢ်. ဝံၤဘျီန့ၣ် တၢ်အရေးကြီးကတၢၢ် တၢ်နဲၣ်မ့ၢ်ဝံၤဘျီန့ၣ်တၢ်မနုၤလဲၣ်, ပှၤသးဝံၣ်တၢ်သ့ၣ်တဖၣ်အံၤ အတၢ်သးဝံၣ်အဖျၢၣ် ကတိၤတၢ်ဒိၣ်မးလီၤ. အဃိန့ၣ် တနံၤအံၤတုၤပနၢ်ဟူကစၢ်အကလုၢ်ကထါဝံၤလံန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် မ့ၢ်ဝဲဒၣ် တၢ်အိၣ်မူထွဲ ကစၢ်ယွၤအကလုၢ်ကထါ ဒ်သိးတနံၤညါအံၤ ပထံၣ်ဘၣ်ဝဲဒၣ်တၢ်မနုၤလဲၣ်, တဲဒၣ် ပှၤလၢအတကတိၤခဲးဘၣ် ပှၤလၢအပျ့ၤဘၣ်, ပမ့ၢ်ကွၢ်လၢခ့ခါကျိာ်န့ၣ် တဲဝဲဒၣ်ဒ်လဲၣ်န့ၣ် ပကထံၣ်ဘၣ်ဒၣ် တကတိၤလီၤဖး, တကတိၤလီၤဖး တၢ်ကတိၤ ခီပညီလၢ သွေးကွဲစေမယ့်စကား, အဝဲဒၣ်တတဲဝဲဒၣ်ဘၣ်. အဃိန့ၣ် တနံၤညါအံၤ မ့ၢ်တၢ်တခါလၢလံာ်စီဆှံသိၣ်လိပှၤ, ဒီးတတဲစ့ၢ်ကီး ပှၤအဂ့ၢ်လၢတကြၢးတဲဘၣ်. တၢ်လၢပှၤလီတၢ်န့ၣ် ယထံၣ်လၢလံာ်စီဆှံပူၤအိၣ်ဒၣ်မုၣ်ကီၤလံၢ်တမျိုးလီၤ. ပမ့ၢ်ကွၢ်လၢလံာ်မးသဲအဆၢဒိၣ် 4 န့ၣ်, အဝဲဒၣ်မ့ၢ်ပှၤလၢအလီတၢ်လီၤ. ပဝဲပမ့ၢ်ကစၢ်အဖိသ့ၣ်တဖၣ်အံၤန့ၣ် ပတဘၣ်ကဲထီၣ်ပှၤလၢအလီတၢ်, ဒီးမၤလီၤဖးတၢ်ဘၣ်. အဃိန့ၣ် ပမ့ၢ်ကွၢ်ဖဲ လံာ်ယၤကိာ်အဆၢဒိၣ် 3 အဆၢဖိ 9 ဒီး 10 န့ၣ်, လံာ်စီဆှံ အဝဲဒၣ်နဲၣ်ပဝဲသ့ၣ်တဖၣ် လၢပအိၣ်လၢကစၢ်မဲာ်ညါသ့ၣ်တဖၣ်, ကစၢ်အကလုၢ်ကထါနဲၣ်ပှၤဒ်လဲၣ်န့ၣ် အဲၣ်ဒိးဖးဝဲဒၣ် လၢပကဟံးန့ၢ်သကိးစ့ၢ်ကီးကစၢ်အတၢ်ကတိၤတၢ်ဒီးပှၤ လၢဂီၤဒီးဆၢကတီၢ်နၣ်ရံၣ်အံၤန့ၣ်လီၤ. ယၤကိာ်အဆၢဒိၣ် 3 အဆၢဖိ 9 ဒီး 10 န့ၣ် တဲဝဲဒၣ်ဒ်အံၤ, ပဆိၣ်ဂ့ၤယွၤပၢ်တဂၤန့ၣ် လၢအီၤ, ဒီးပဆိၣ်အၢပှၤကညီလၢအဘၣ်တၢ်တ့အီၤဒ်ယွၤအက့ၢ်အဂီၤအသိးလၢအီၤလီၤ. တၢ်ဆိၣ်ဂ့ၤ ဒီးတၢ်ဆိၣ်အၢန့ၣ် ဟဲထီၣ်လၢပထးခိၣ်တပူၤဃီလီၤ. ယဒီပုၢ်ဝဲၢ်သ့ၣ်ဧၢ, တၢ်န့ၣ်တဖၣ်တဂ့ၤမၤဘၣ်အသးဒ်န့ၣ်ဘၣ်. အခီပညီတနံၤညါအံၤန့ၣ် ပဝဲလၢမ့ၢ်ပကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် ပကဘၣ်မ့ၢ်ဖိသ့ၣ်တဖၣ် လၢထးခိၣ်န့ၣ် မ့မ့ၢ်သီၣ်ထီၣ်ဝဲဒၣ်တၢ်စံးထီၣ်ပတြၢၤဒီး ကဘၣ်သီၣ်ထီၣ်တၢ်တၢ်စံးထီၣ်ပတြၢၤလီၤ. တဘၣ်သီၣ်ထီၣ်တၢ်စံးထီၣ်ပတြၢၤဘျီဘျီ တၢ်ကတိၤဒုၣ်ဒွဲၣ်ပှၤဂၤ တၢ်တဲပှၤမီၢ်ဒ်န့ၣ်ဘၣ် ကဘၣ်သီၣ်တၢ်. အဝဲဟ့ၣ်ဝဲဒၣ်တၢ်အဒိအတဲာ်တၢ်လၢထံမူန့ၣ် ဟဲထီၣ်ဒၣ်ထံလၢအခုၣ်ထီဘိလီၤတမ့ၢ်. အဃိန့ၣ် တနံၤအံၤန့ၣ် မ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤပှၤ တကးဒံးဘၣ် မ့ၢ်ကွၢ်ဖဲလံာ်အ့းဖ့းစူးအဆၢဒိၣ် 4 ပမ့ၢ်ကွၢ်ဖဲအ့းဖ့းစူးအဆၢဒိၣ် 4 အဆၢဖိ 29 န့ၣ် ဒုးသ့ၣ်နီၣ်ထီၣ်စ့ၢ်ကီး ပဝဲသ့ၣ်တဖၣ် ဖဲတၢ်မနုၤလဲၣ်န့ၣ် အ့းဖ့းစူးအဆၢဒိၣ် 4 အဆၢဖိ 29 န့ၣ် တဲဝဲဒၣ်ဒ်အံၤ, တၢ်ကတိၤအအၢအသီန့ၣ် မ်သုသုတဒုးဟဲထီၣ်လၢသုကိာ်ပူၤနီတဘီတဂ့ၤ. တတဲဒၣ်နီတခါဘၣ်နီၤ, တဲဒၣ်နီတဘီတဂ့ၤ. အဃိန့ၣ် တနံၤအံၤဘၣ်ပာ်သူၣ်ပာ်သးနၤဧၢ, ဒ်သိးပှၤနၢ်ဟူတၢ်တဖၣ်န့ၣ် ပှၤနၢ်ဟူတၢ်တဖၣ်ကန့ၢ်ဘၣ်အဘျုးအဖှိၣ်ဒီး ကတိၤတၢ်ဂ့ၤလၢတၢ်မၤထီၣ်မၤထီတၢ်ဖဲအလီၢ်အိၣ်တက့ၢ်. အဃိ စိာ်ခရ့ထံန့ၣ် ပှၤတဂၤဟဲဝဲဒၣ်လၢအအိၣ်ဒီးတဲဝဲဒၣ်ဒ်လဲၣ်, သရၣ်ဧၢ, ပှၤတဲအီၤနဂ့ၢ်တခါမ့ၢ် ယတူၢ်တကဲဘၣ်. အဃိယဟဲလၢယကတဲဘၣ်နၤလီၤ. စိာ်ခရ့ထံတဲခီတဘျီဒံး တဘၣ်တဲဒ်န့ၣ်, တၢ်လၢနမ့ၢ်သးကတဲတၢ်လီၤ နအဲၣ်ဒိးတဲတၢ်ဘျီဒိၣ်တသ့လၢၤဘၣ်. တနီၤလဲၤတဲတုၤလၢတၢ်ဟးလီၢ်, အိၣ်လၢတၢ်ဟးလီၢ်ပူၤတဂၤ, အိၣ်လၢတၢ်ဟးလီၢ်ချၢတဂၤ, မ့ၢ်ဘၣ်တဲအီၤပှၤဂ့ၢ်န့ၣ် တၢ်နၢနၤက့ၤတဖျိးဝဲ. အဃိန့ၣ် စိာ်ခရ့ထံတဲအီၤ, ဒီပုၢ်ဝဲၢ်ဧၢ, နကတဲတၢ်အခဲအံၤန့ၣ် မ့ၢ်အလီၤတံၢ်လီၤဆဲးကစီဒီးမတၤတဲလဲၣ်. တဲဝဲဒၣ်ပှၤလၢန့ၣ်တဂၤတဲဝဲဒၣ်, အိ မ့တမ့ၢ်နတဲန့ၣ် တလိၣ်ဘၣ် တလိၣ်ဘၣ်တဲတဂ့ၤ. အလီၤပှၤတဂၤန့ၣ် အိၣ်တသ့ဘၣ် တဲတမ့ၢ်ဘၣ် ယတူၢ်တပူၤဝဲဘၣ် တၢ်လၢပှၤတဲနၤခဲအံၤ. အဘျီတဲဝဲဒၣ် နတူၢ်မ့ၢ်တပှဲၤနာ်က့ ယကသံကွၢ်နၤအသီတခါ, တၢ်လၢနကတဲခဲအံၤ, နကနၣ်ယမ့ၢ်နၢ်ဟူန့ၣ် ကကဲဘျုးကဲဖှိၣ်ပသ့လၢယဂီၢ်ဧါ. အိ သရၣ်ဧၢ, ပှၤတဲအီၤနဂ့ၢ်ဘၣ်ဆိ မ့ၢ်ကကဲဘျုးကဲဖှိၣ်ဧါ. အ့ မ့ၢ်တကဲဘျုးကဲဖှိၣ်လၢယဂီၢ် တဲတဂ့ၤ, က့ၤက့ၤက့ၤစ့ၢ်ကီး. တၢ်လၢနကတဲယၤန့ၣ် မ့ၢ်တကဲဘျုးကဲဖှိၣ်လၢယဂီၢ် တဲတဂ့ၤ, က့ၤ. အဃိန့ၣ် တနံၤအံၤပဝဲသ့ၣ်တဖၣ် တၢ်ကတိၤ တနီၤနီၤန့ၣ် ပတကြၢးတဲ ပဝဲသ့ၣ်တဖၣ်ပတဲဘၣ်အဃိန့ၣ် မ့ၢ်တကဲထီၣ်တၢ်ဘျုးတၢ်ဖှိၣ်န့ၣ် တနံၤအံၤလံာ်စီဆှံတဲ တၢ်ကတိၤလၢတကဲထီၣ်တၢ်ကတိၤထီၣ်ထီန့ၣ်, တၢ်ကဲထီၣ်တၢ်လဲၤထီၣ်လဲၤထီန့ၣ် တဘၣ်တဲတဂ့ၤ. အအံၤမ့ၢ်ဝဲဒၣ် လံာ်စီဆှံသိၣ်လိပှၤ. အဃိန့ၣ်တနံၤအံၤန့ၣ် ပတၢ်သးဝံၣ်အဖျၢၣ် လၢပကစံးထီၣ်ပတြၢၤ ကဘၣ်ဖျါရှဲရှဲ, ဒီးကဘၣ်မ့ၢ်တၢ်လၢအကဲဘျုးကဲဖှိၣ် လၢယွၤအလၤကပီၤအဂီၢ်လီၤ. ဘၣ်ဆၣ်ပထးခိၣ် တနံၤညါအံၤတဘျီဘျီတသီၣ်ထီၣ်တၢ်လၤတၢ်ကပီၤ လၢယွၤအလၤကပီၤကအိၣ်ဖျါဘၣ်. ပမ့ၢ်ကွၢ်ဒီးဖဲဆၢဖိ 4 န့ၣ် တဲဒၣ်ဒ်လဲၣ် ပကထံၣ်ဘၣ်တဲလဲၣ်, ပှၤဘၣ်တၢ်ညိကွံာ်အီၤန့ၣ် တပာ်ကဲဘၣ်ဝဲလၢအမဲာ်ဘၣ်. မ့မ့ၢ်ပှၤလၢကစၢ်ညိကွံာ်အီၤဝဲသ့ၣ် လီၤဝဲတလိၤ တကနၣ်, ဘၣ်ဆၣ်တဲဒၣ် မ့မ့ၢ်ယွၤ, မ့မ့ၢ်ယူးယီၣ်ဝဲပှၤလၢအပျံၤယွၤန့ၣ်လီၤ. ဒီးဆိၣ်တၢ်လၢအမၤအၢလီၤအကစၢ်ဒၣ်ဝဲ, ဒီးတကဒံကဒါဘၣ်. မ့မ့ၢ်တၢ်လၢအဝဲအၢၣ်လီၤတၢ်ဒီးကစၢ်ယွၤန့ၣ် မ့ၢ်ဘၣ်ဒိဆါထဲလဲၣ်ဘၣ်ဆၣ်, အဝဲမ့ၢ်ပှၤလၢအမၤလၢထီၣ်ပှဲၤထီၣ် ကစၢ်ယွၤအတၢ်အၢၣ်လီၤန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ်ဖဲန့ၣ်မ့ၢ်ဒၣ် တၢ်အၢၣ်လီၤအီလီၤလၢအဘၣ်လီၤ. ပဝဲသ့ၣ်တဖၣ်ပတုၤပအိၣ်လၢကစၢ်အပူၤ ပကဲထီၣ်အပျဲၢ်အဘီၣ်လံန့ၣ် ပအၢၣ်လီၤအီလီၤပသးကိးဂၤဒဲးလီၤ. တမ့ၢ်လၢပကမ့ၢ်ကစၢ်ယွၤအဖိ လၢယွၤအသးကမူဝဲဒၣ်လၢပပူၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပအၢၣ်လီၤဝဲဒၣ်ဒ်ပကမ့ၢ်ယွၤအဖိဝံၤလံ. အဃိတနံၤအံၤပကပာ်သူၣ်ပာ်သးဝဲဒၣ် လၢပတၢ်အၢၣ်လီၤသ့ၣ်တဖၣ်အံၤ လၢယွၤအလၤကပီၤကအိၣ်ဖျါန့ၣ်လီၤ. အဃိန့ၣ် ဖဲတၢ်ကတိၤတခါလၢ ပှၤလၢအသးကဆှီအတၢ်အိၣ်မူ လၢအတဲဝဲဒၣ်တခါ ပှၤလၢအပျံၤယွၤန့ၣ် အဝဲသ့ၣ်ယူးယီၣ်ဝဲဒၣ်ဒိၣ်မးန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်အကလုၢ်ကထါစ့ၢ်ကီး အၢၣ်လီၤတ့ၢ်ဝဲဒၣ်တၢ်ဖဲလံာ်ရိမ့ၤအဆၢ 10 အဆၢဖိ 9 န့ၣ်, နမ့ၢ်အၢၣ်လီၤကစၢ်ယ့ၣ်ၡူးခရံာ်လၢနသး လၢနထးခိၣ် ဒီးနမ့ၢ်နာ်လၢနသးလၢယွၤဒုးဂဲၤဆၢထၢၣ်က့ၤလၢတၢ်သံဒီး နကတုၤလၢတၢ်အုၣ်က့ၤခီၣ်က့ၤလီၤ. ပအၢၣ်လီၤဃာ်ပသး လၢပမ့ၢ်ကစၢ်အဖိ လၢပနာ်အီၤဒ်မ့ၢ်ဝဲဒၣ်ယွၤ လၢပကန့ၢ်တၢ်အုၣ်က့ၤခီၣ်က့ၤအဃိန့ၣ် မ့ၢ်တၢ်တခါ လၢတနံၤအံၤလံာ်စီဆှံသိၣ်လိပဝဲသ့ၣ်တဖၣ်လီၤ. ဒီးအဲၣ်ဒိးဖးစ့ၢ်ကီး မ့ၢ်ပှၤသ့ၣ်တဖၣ် လၢအၢၣ်လီၤဃာ်တၢ်လၢကစၢ်မဲာ်ညါ, လၢတၢ်အၢၣ်လီၤလၢအဝဲသ့ၣ်အၢၣ်လီၤဝဲန့ၣ် မၤဝဲဒၣ်ဒူဒူ, တၢ်မနုၤမး မ့ၢ်တအိၣ်လၢၤဘၣ်ဆၣ် အဝဲသ့ၣ်မၤတီအတၢ်အၢၣ်လီၤန့ၣ်လီၤ. ပကကွၢ်ဖဲအ့းဖ့းစူးအဆၢဒိၣ် 4 အဆၢဖိ 28 ဖဲပကထံၣ်ဘၣ်ဝဲဒၣ် လံာ်စီဆှံအတၢ်အၢၣ်လီၤအသး, ဖဲပကထံၣ်ဘၣ်လံာ်စီဆှံတၢ်နဲၣ်ပှၤကျဲ, အ့းဖ့းစူးအဆၢဒိၣ် 4 အဆၢဖိ 28 န့ၣ် တဲဝဲဒၣ်ဒ်အံၤ, ပှၤလၢအဟုၣ်တၢ်, မ်အသုတဟုၣ်လၢၤတၢ်တဂ့ၤ. တၢ်တဲတခါအံၤဒ်မ့ၢ်ဒၣ် တၢ်ဟုၣ်ကစၢ်ယွၤအတၢ်ဆံဆဲၣ်ပူ, တၢ်ဟုၣ်ကစၢ်ယွၤအတၢ်လၢကဘၣ်ဟ့ၣ်ကစၢ်ယွၤ, အခိၣ်တလိာ် ဒ်သိးအကဟ့ၣ်နီၤတၢ်လၢပှၤဖှီၣ်ဖိယာ်ဖိဒီး, မ်အကျဲးစၢးမၤတၢ်ဂ့ၤလၢအစုသပှၢ်ပှၢ်တက့ၢ်. တနံၤအံၤ ပသကဲးပဝး လၢပမ့မ့ၢ်ပှၤသ့ၣ်တဖၣ်လၢဟုၣ်ကစၢ်ယွၤအတၢ်, တၢ်လံာ်စီဆှံတဲဒၣ်သုဟုၣ်ယွၤအတၢ်ဆံဆဲၣ်ပူန့ၣ်, တနံၤအံၤ ပဟုၣ်ကစၢ်ယွၤအတၢ်ဆံဆဲၣ်ပူမးတကး ပဟုၣ်ကစၢ်ယွၤအတၢ်ဆၢကတီၢ် အဝဲဒၣ်ဟ့ၣ်ပှၤဘၣ်ဆၣ်ပအိၣ်မူလၢပဂီၢ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပအၢၣ်လီၤတ့ၢ်ပသးတၢ်အၢၣ်လီၤလၢအဘၣ်လၢတၢ်မနုၤလဲၣ်. ပကအိၣ်မူလၢကစၢ်ယွၤအဃိန့ၣ် တနံၤညါအံၤ လံာ်စီဆှံသိၣ်လိပှၤတၢ်မနုၤလဲၣ်. တၢ်အၢၣ်လီၤ လၢပအၢၣ်လီၤသ့ၣ်တဖၣ်အံၤန့ၣ် တနံၤညါအံၤ ပကမၤထွဲအီၤ မၤကပကတိၤသကိးတၢ် ဒီးဝဲဖိဖုန့ၣ် ပတဲတနံၤညါအံၤမ့ၢ် ပထံၣ်ဘၣ်ဝဲဒၣ်ပှၤသးစၢ်သ့ၣ်တဖၣ်ထီၣ်တချုးနၤလံာ်စီဆှံကၠိလီၤ. ဘၣ်ဆၣ်မ့ၢ်အထီၣ်လံာ်စီဆှံကၠိလၢအတၢ်သးဆူၣ်အီၤဧါ. အ့မ့ၢ်တဲဒၣ်ပမ့ၢ်က့ၤစံးကွၢ်ဒီး တနီၤကမ့ၢ်ဒ်ပှၤလၢအသးတဆူၣ်ဘၣ်လီၤ. ခီဖျိတၢ်အိၣ်သးအဃိလီၤ. အဃိတနံၤညါအံၤ မ့ၢ်တၢ်တခါ လၢပအိၣ်လၢကစၢ်ယွၤအမဲာ်ညါအံၤန့ၣ် တၢ်အၢၣ်လီၤလၢပအၢၣ်လီၤန့ၣ် မၤတီအီၤတက့ၢ်. လံာ်မၤတၢ် အဆၢဒိၣ် 20 အဆၢဖိ 35 ဖဲတဲဝဲဒၣ်ကဒီးဒ်လဲၣ်န့ၣ်, မၤတၢ် 20 အဆၢဖိ 35 န့ၣ် တဲဝဲဒၣ်ဒ်အံၤ, ပကထံၣ်ဘၣ်ဒ်လဲၣ်. လံာ်စီဆှံတဲဝဲဒၣ်ဒ်အံၤ, ဒ်န့ၣ်အသိးယဒုးနဲၣ်သုလၢတၢ်ကိးမံၤဒဲးလၢသုဂ့ၤမၤတၢ်, ဒီးမၤစၢၤပှၤအဂံၢ်စၢ်ဘါစၢ်, ဒီးသ့ၣ်နီၣ်ထီၣ်ကစၢ်ယ့ၣ်ၡူးခရံာ်အကလုၢ်ကထါ, လၢအကစၢ်ဒၣ်ဝဲစံးလၢဟ့ၣ်တၢ်န့ၣ် တၢ်ဟ့ၣ်န့ၣ်, ဟ့ၣ်တၢ်န့ၣ်ဘၣ်ဆိၣ်ဂ့ၤအါန့ၢ်ဒိးန့ၢ်တၢ်တက့ၢ်လီၤ. တနံၤညါအံၤကစၢ်အကလုၢ်ကထါလၢအစံးပှၤ ဟ့ၣ်တၢ်အဃိန့ၣ် ပဝဲသ့ၣ်တဖၣ် ပစံးဘျုးကစၢ်ယွၤဒိၣ်မးလၢအက့ပအိၣ်ဘၣ်လၢတၢ်မနုၤလဲၣ် ဟ့ၣ်တၢ်အလီၢ်, အအံၤမ့ၢ်တၢ်တခါ လၢပကဝဲသ့ၣ်တဖၣ် ပကမၤအီၤအဂ့ၤဒီး တၢ်လၢဟ့ၣ်သ့ဟ့ၣ်, တၢ်လၢပမၤသ့မၤအဂ့ၢ်ဒ်လဲၣ်, မ့ၢ်တၢ်ဆိၣ်ဂ့ၤအကျဲန့ၣ်လီၤ. အဃိန့ၣ် ယသ့ဘၣ်သူၣ်ဘၣ်သး Doctor William Barclay အဝဲဒၣ်တဲဒၣ်တုၤပအိၣ်လၢကစၢ်ယွၤအမဲာ်ညါန့ၣ် တၢ်ဂ့ၤဖိအိၣ်ဝဲဒၣ်ယဲၢ်ထံၣ် လၢပကပာ်သူၣ်ပာ်သး အတၢ်ကတိၤဖိယိယိဖိလီၤ. ဒီးမ့ၢ်တၢ်တခါလၢအရ့ဒိၣ်ဒိၣ်မးန့ၣ်လီၤ. တဲဝဲဒၣ်ဒ်အံၤ, Worship should not be overly concerned. တနံၤညါအံၤ ဘူၣ်ထီၣ်ဘါထီၣ်ယွၤ ဖှံဖှံညီညီတဂ့ၤနီၤ. အခီပညီန့ၣ် တနံၤညါအံၤ နအိၣ်လၢကစၢ်အမဲာ်ညါန့ၣ် တဘၣ်အိၣ်ဖှံဖှံညီညီတဂ့ၤ. တၢ်ဘူၣ်ထီၣ်ဘါထီၣ်ယွၤန့ၣ် မ့ၢ်တၢ်စီဆှံတခါ လၢကစၢ်ယွၤအိၣ်ဝဲဒၣ်အဃိန့ၣ်လီၤ. တၢ်ကတိၤခံခါတခါတဲဝဲဒၣ်ဒ်လဲၣ်, The heart is important. တၢ်ဘူၣ်ထီၣ်ဘါထီၣ်ယွၤန့ၣ် တၢ်အရ့ဒိၣ်ကတၢၢ်မ့ၢ်ဒၣ် သးလၢအမ့ၢ်ယွၤအတၢ်အံၤ လၢနကဆှၢအီၤဆူကစၢ်ယွၤအအိၣ်, သးမ့ၢ်တၢ်အရ့ဒိၣ်လီၤ. အဃိကစၢ်ခရံာ်တဲ သူၣ် ယွၤမ့ၢ်သူၣ်မ့ၢ်သးလီၤ. အမ့ၢ်တၢ်အရ့ဒိၣ်လီၤ. ဒီးတကးဒံးဘၣ် တဲဝဲဒၣ်အသီတခါန့ၣ်တၢ်မနုၤလဲၣ်န့ၣ်, ပကထံၣ်ဘၣ်ဝဲဒၣ် fellowship is important. တၢ်ရ့လိာ်ဘၣ်ထွဲဒီးကစၢ်န့ၣ် ကစၢ်ယွၤသ့သဘီကၢ်လီၤ. အခီပညီတနံၤအံၤ ပအိၣ်လၢကစၢ်မဲာ်ညါ တချုးလၢပလဲၤက့ၤဖံးမးန့ၣ်, ဒ်သိးကစၢ်ခရံာ်ကိးဒၣ် ဖိမုၣ်ဖိခွါသ့ၣ် သုအိၣ်ဖဲလဲၣ်န့ၣ် ကစၢ်ယွၤသ့ဘၣ်သူၣ်ဘၣ်သးလီၤ. တနံၤညါအံၤ ပဝဲသ့ၣ်တဖၣ် ပတချုးလဲၤတၢ်န့ၣ် ပရ့လိာ်ဘၣ်ထွဲပသးဒီးကစၢ်ယွၤ မ့ၢ်တၢ်အရ့ဒိၣ်နီၢ်မးလီၤ. အဃိ Johnny ပှၤဝဲဒၣ်မံၤလၢ Johnny တဂၤ အဝဲဒၣ်တချုးလဲၤတၢ်မၤန့ၣ် ဟဲဝဲဒၣ်လၢတၢ်မၤဆိ, ကစၢ်ယွၤဧၢ ယမ့ၢ် Johnny လီၤ. အဝဲတဲဒၣ် အခီပညီန့ၣ် လၢကစၢ်ယွၤအစရီပူၤန့ၣ် အဝဲဒၣ်ဟဲပာ်ဖျါထီၣ်သးဒီးလဲၤတၢ်မၤ, ဟါခီလီၤမံဟဲက့ၤ ကစၢ်ယွၤဧၢ ယမ့ၢ် Johnny လီၤ ဟဲက့ၤလီၤ. ပှၤတဂၤအံၤန့ၣ် အတၢ်အိၣ်မူန့ၣ်တမံၤ, ဂီၤခီလဲၤနှုတ်ဆက်ကစၢ်ယွၤ, ဟါခီလဲၤနှုတ်ဆက်ကစၢ်ယွၤ. အဃိန့ၣ် မၤကပတံၤသရၣ်ဒိၣ်စိ လဲၤဝဲဒၣ်လၢသရၣ်မုၣ်ဖဲစ့ church န့ၣ် အဝဲဒၣ်နှုတ်ဆက်ဝဲဒၣ်, တဲဒၣ်ပမံတုၤလၢဆီၣ်တံၢ်သီခရံာ်တၢ်အိၣ်ဖှိၣ်န့ၣ် ပဘၣ်နှုတ်ဆက်ဒၣ် ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ. အဘျီ ပှၤတနီၤတဲဖံဒ်တလိၣ်ဘၣ် တၢ်ဘၣ်ဘါလီၤယၤလီၤ ခဲလၢာ်လၢ church ပူၤလီၤ. ဝဲပတၢ်က့ၤအိၣ်လၢ online သ့ၣ်တဖၣ်အဃိန့ၣ် ပဝဲသ့ၣ်တဖၣ်ပမၤဝဲဒၣ်ဒ်န့ၣ်လီၤ. အဃိန့ၣ်တနံၤအံၤန့ၣ် ပဝဲတနီၤနီၤမ့ၢ်ဒၣ်ဂီၤလၢအဂ့ၤ လၢပကလဲၤတၢ်တနံၤအံၤ, ပဒီပုၢ်ဝဲၢ်တနီၤနီၤန့ၣ် ဘၣ်သ့ၣ်သ့ၣ်ကမ့ၢ်နံၤလၢအဂ့ၤ လၢကစၢ်ယွၤကွၢ်အီၤ, ဒီးတနီၤနီၤကမ့ၢ်လၢဟါလၢအဂ့ၤလၢတၢ်မနုၤလဲၣ်, တၢ်စံးဘျုးက့ၤကစၢ်ယွၤ, ကစၢ်ယွၤကသးခုဒိၣ်မး ယဆိကမိၣ်န့ၣ်ဒီး ကစၢ်ယွၤကသးခုဒိၣ်မး. အဃိန့ၣ် အဝဲန့ၣ် လဲၤပျီလၢ လဲၤပျီလၢဝ့ၢ်သီတဝ့ၢ် ဒ်န့ၣ်လီၤ. လဲၤတုၤလၢပှၤအဝ့ၢ်စ့ၢ်ကီး ဂီၤခီန့ၣ် လဲၤနှုတ်ဆက် ယၤ Johnny လီၤ, ကစၢ်ယွၤဟါခီ ဟဲက့ၤတၢ်မၤ ယၤ Johnny လီၤ. ဒီးအတၢ်အိၣ်ဖှိၣ်သရၣ်န့ၣ် သံကွၢ်ဝဲဒၣ် တၢ်အိၣ်ဖှိၣ်သရၣ်လၢဘၣ်ဃီဝ့ၢ်တဂၤ, မ့ၢ်နသ့ၣ်နီၣ် နသ့ၣ်ညါဘၣ်ယတၢ်အိၣ်ဖှိၣ်ဖိတဂၤ အမံၤလၢ Johnny လၢအလဲၤအိၣ်လၢနဝ့ၢ်တၢ်အိၣ်ဖှိၣ်န့ၣ်, ယသ့ၣ်ညါကၢ်နၤ ပှၤန့ၣ်တက့ၢ်သံလံ, မ့ၢ်ဧါ. ဒီးပှၤတဂၤန့ၣ်သံန့ၣ် တၢ်လီၤကမၢကမၣ် ဖဲပှၤပာ်လၢတၢ်မၤကၠိခါန့ၣ် ပှၤကိးဂၤဒဲးလၢဟဲလၢအဝဲဒၣ်အတၢ်ပာ်လီၤတၢ်ရဲၣ်တၢ်ကျဲၤန့ၣ် နၢ်ဟူဝဲဒၣ်တၢ်ကတိၤသိးလီၤ Johnny ဧၢ, ယၤလီၤ ပှၤလၢနဟဲဒုးသ့ၣ်ညါနသးလၢအကီမုၢ်နံၤ ပှၤကိးဂၤဒဲးသ့ၣ်ညါအီၤ ကစၢ်ခရံာ် တဲဝဲဒၣ် Johnny ဧၢ, အခဲအံၤဒုး မ့ၢ်ယၤ အလဲၣ် ကစၢ်ခရံာ်အလဲၣ်လၢ အဝဲဒၣ်ဟံးန့ၢ်က့ၤမူဒါန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် တၢ်ရ့လိာ်ဘၣ်ထွဲ ဒီးကစၢ်ယွၤန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ် ဒိၣ်နီၢ်မးန့ၣ်လီၤ. ဒီးအဂၤတခါန့ၣ် အဝဲဒၣ်တဲဝဲဒၣ်ဒ်လဲၣ်န့ၣ် How we handle our money is important. တၢ်လၢတၢ်ခရံာ်တၢ်အိၣ်ဖှိၣ်တဖုတဖုန့ၣ် တၢ်လၢကျိၣ်လၢစ့န့ၣ် မ့ၢ်တၢ်တခါလၢနဘၣ်သ့သူအီၤ, အခီပညီအဲၣ်ဒိးတဲတၢ်မနုၤလဲၣ်, လၢကျိၣ်လၢစ့စ့ၢ်ကီး ပကဘၣ်မ့ၢ်ပှၤသ့ၣ်တဖၣ်လၢသ့ၣ်ညါဝဲဒၣ်တၢ်ရ့ဒိၣ်လီၤ. အခီပညီန့ၣ် တနံၤအံၤမ့ၢ်တၢ်တခါလၢပဝဲသ့ၣ်တဖၣ် ဒ်တၢ်မၤဘူၣ်မၤတီၢ်ပလုၢ်ထီၣ်အီၤ ဒ်တနံၤအံၤပစံးလီၤခီၣ်ခိၣ်ပလုၢ်ထီၣ်န့ၣ် တၢ်လၢကစၢ်ယွၤသးလီၤဒိၣ်ထီၣ် နလုၢ်ထီၣ်နသးလံဧါ. တနံၤညါအံၤ ယအိၣ်လၢကစၢ်ယွၤအမဲာ်ညါ, မ့ၢ်ယလုၢ်ထီၣ်ယသးလံဧါ. ပဝဲပစံးဒံးခါ အမိၢ်မံကဆးန့ၢ်ပှၤအီကံန့ၣ် ပဝဲသ့ၣ်တဖၣ်အဆိဒီး ပလဲၤကၤလၢတၢ်ဘါကၠိလၢပလဲၤပာ်စီဆှံအီၤ, ပတသ့ၣ်ညါဖဲန့ၣ်ခါ ပလဲၤပာ်စီဆှံဒၣ်ပအီကံ, ပလဲၤပာ်စီဆှံပခီၣ်ဖံး, ဒီးပလဲၤပာ်စီဆှံဒၣ်တၢ်အပီးလီလီၤ. လၢခံတၢ်လၢပနၢ်ပၢၢ်အီၤန့ၣ်မ့ၢ်ဒၣ် တနံၤညါအံၤ ယလဲၤပာ်စီဆှံယသးလၢကစၢ်ယွၤ, တုၤနပာ်စီဆှံတၢ်လၢကစၢ်ယွၤဝံၤလံန့ၣ် တမ့ၢ်နတၢ်လၢၤဘၣ်. ကစၢ်ယွၤအတၢ်လၢကစၢ်ယွၤကမၤအီၤန့ၣ်လီၤ. အဃိန့ၣ် တနံၤညါအံၤ သုအိၣ်လၢကစၢ်ယွၤမဲာ်ညါကိးဂၤဒဲး, မ်ပကလုၢ်ထီၣ်ပာ်စီဆှံဒ်ပလုၢ်ထီၣ်တၢ်မၤဘူၣ်သ့ၣ်အရ့ဒိၣ်အသိးန့ၣ်, ပဘၣ်သူအီၤတၢ်အရ့ဒိၣ်အသိးန့ၣ်, တနံၤညါအံၤ ကစၢ်ယွၤအတၢ်တ့အံၤလၢအမ့ၢ်နၤယဲ ပကလုၢ်ထီၣ်သကိးပသးန့ၣ်တက့ၢ်. လၢခံကတၢၢ်တခါန့ၣ် အဝဲဒၣ်တဲဝဲဒၣ်ဒ်လဲၣ်န့ၣ် တဲဝဲဒၣ် လၢပဝဲသ့ၣ်တဖၣ်အံၤန့ၣ် ပကသ့ၣ်ညါ လၢပမ့ၢ်ဝဲဒၣ်ကစၢ်အတၢ် လၢတနံၤညါအံၤ ယွၤ ပဘူၣ်ထီၣ်ဘါထီၣ်ယွၤအံၤန့ၣ် သုတမ့ၢ်လၢပတၢ်ကူၣ်သ့, သုတမ့ၢ်လၢပတၢ်စိတၢ်ကမီၤအဃိ ပဃုယွၤတဂ့ၤ. တၢ်တခါဒ်ဘၣ်ဒိသးဒိၣ်ကတၢၢ်လီၤ. ပဟဲဘါကစၢ်ယွၤန့ၣ် သုတမ့ၢ်လၢနတၢ်ကူၣ်သ့တဂ့ၤ, သုတမ့ၢ်လၢနတၢ်စိတၢ်ကမီၤအဃိ နဟဲလၢကစၢ်ယွၤအအိၣ်တဂ့ၤ. တနံၤညါအံၤ လံာ်စီဆှံသိၣ်လိပှဲၤသ့ၣ်တဖၣ်, သန့ၤနသးလၢယွၤလၢနသးဒီဖျၢၣ်ညါ, ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. တနံၤညါအံၤပဝဲသ့ၣ်တဖၣ် ယကွၢ် တၢ်အိၣ်သးတၢ်မၤအသးခံန့ၣ် ကစၢ်ယွၤအဲၣ်ဒိးမၤတၢ် လၢတနံၤညါအံၤယဖိအလံၤသ့ၣ်တဖၣ် ဖဲဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးတၢ်ကီတၢ်ခဲအဆၢကတီၢ်န့ၣ် မ့ၢ်ပှၤလၢအသန့ၤသးလၢယၤပှဲၤဂၤလဲၣ်. ဘၣ်ဆၣ်က့ပဝဲသ့ၣ်တဖၣ် ပဃုဝဲဒၣ်ပတၢ်သန့ၤလီၤလၢအဆိနီၤ, ပဃုပတၢ်ဘံၣ်တၢ်ဘၢလၢအဆိ, မ့ၢ်တၢ်တခါလၢပဘၣ်ပာ်သူၣ်ပာ်သးန့ၣ်လီၤ. အဃိန့ၣ် တနံၤညါအံၤကစၢ်ယွၤ လၢပအိၣ်လၢအမဲာ်ညါအံၤန့ၣ် အဝဲဒၣ်သးလီဝဲဒၣ် သးလၢအကဆှီ ဒ်တနံၤညါအံၤထါစံးထီၣ်ပတြၢၤ 15 အဆၢဖိ 2 တုၤလၢ 5 န့ၣ် နဖးကွၢ်အီၤ အိၣ်ဒၣ်တနံၤညါအံၤ တၢ်လၢကစၢ်ယွၤတဲပှၤလိၤလိၤသ့ၣ်တဖၣ် ဒီးတဲယၤလီၤ ယဆိကမိၣ် ကတဲစ့ၢ်ကီးပဝဲသ့ၣ်တဖၣ်လီၤ. ဖဲအဆၢဖိ 5 န့ၣ်တဲလဲၣ်, တဒုးလိၣ်ဘၣ်စ့လၢစ့အအ့ၣ်ထီၣ်အဂီၢ်ဘၣ်, ဒီးတဟံးန့ၢ်ခိၣ်ဖးထီဒါပှၤလၢအတၢ်ဒဲးဘးတူာ်ဘၣ်. အဝဲသ့ၣ်တဖၣ်န့ၣ် အတၢ်အိၣ်မူန့ၣ်ကဲထီၣ်တၢ်မၤစၢၤ, ပှၤလၢအလိၣ်တၢ်မၤစၢၤတလိၣ်ဝဲဘၣ်, အဝဲသ့ၣ်ဟ့ၣ်ဝဲဒၣ်လၢတၢ်ဟ့ၣ်န့ၣ်လီၤ. မ့မ့ၢ်တခီတဟံးဝဲဒၣ်စ့အ့ၣ်သ့ၣ်တဖၣ်ဘၣ်. အဃိန့ၣ် တနံၤအံၤပှၤသ့ၣ်တဖၣ်အံၤထံၣ်ကစၢ်ယွၤန့ၣ်, ပှၤသ့ၣ်တဖၣ်အံၤ အဝဲသ့ၣ်တဖၣ်မ့ၢ်ပှၤလၢလံာ်စီဆှံတဲ ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤလီၤ. အဃိန့ၣ် တနံၤအံၤပအိၣ်လၢကစၢ်ယွၤအမဲာ်ညါ, ဒီးကစၢ်ယွၤသးလီဝဲဒၣ်သး လၢအမ့ၢ်ဝဲဒၣ်တၢ်မနုၤလဲၣ်, သးလၢလဲၤတၢ်, သးလၢမၤတၢ်, သးလၢကတိၤတၢ်, ဒ်ကစၢ်ယွၤအတၢ်ဘၣ်သး, ဒ်န့ၣ်အသိး တနံၤညါအံၤ သးလၢအလီၣ်ဖျါထီၣ်ကစၢ်အကလုၢ်ကထါအမ့ၢ်အတီသ့ၣ်တဖၣ်, လၢတနံၤအံၤပတၢ်စံးတၢ်ကတိၤ, ဒ်န့ၣ်အသိး တၢ်အၢၣ်လီၤအီလီၤလၢပအၢၣ်လီၤတ့ၢ်လံန့ၣ် တနံၤညါအံၤ ပကမၤထွဲအီၤ, မၤဂ့ၤထီၣ်အီၤ, ဒီးတနံၤညါအံၤတၢ်လၢကစၢ်ယွၤဘၣ်အသးဒ်မ့ၢ်ဒၣ်တၢ်မနုၤလဲၣ်, မ့ၢ်ဝဲဒၣ်တၢ်အိၣ်မူလၢကဲထီၣ်တၢ်ဆိၣ်ဂ့ၤ လၢပှၤလၢအဘၣ်ထွဲဒီးအဂီၢ်န့ၣ်လီၤ. န့ၣ်တနံၤညါအံၤ မ့ၢ်ဝဲဒၣ် ပမၤလိသကိးဝဲဒၣ် လံာ်စီဆှံ လၢလံာ်ထါစံးထီၣ်ပတြၢၤ 15 အဆၢဖိ 2 တုၤလၢ 5 အံၤန့ၣ်, မ်ပဝဲသ့ၣ်တဖၣ်အံၤ ပကအိၣ်လၢကစၢ်မဲာ်ညါဒ်ကစၢ်ယွၤတၢ်ဘၣ်အသးအသိးကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်နီၢ်မးန့ၣ်ဒီး ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢမုၢ်ဂီၤနၣ်ရံၣ်အံၤ ဟ့ၣ်ဂံၢ်ဟ့ၣ်ဘါပှၤ, လုၢ်အီၣ်လုၢ်အီပှၤ, ဒုးသ့ၣ်နီၣ်ပှၤ လၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ဒီးယနာ်သပှၢ်ပှၢ် လၢပကဒိးန့ၢ်ဘၣ် တၢ်သူၣ်မံသးမုာ် တၢ်သူၣ်ခုသးခု ဒီးတၢ်ထူၣ်ဖျဲးစ့ၢ်ကီးန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပသရၣ်မုၣ်ဆၣ်လါမုၣ်န့ၣ်စ့ၢ်ကီးန့ၣ်လီၤ. ဒီးပကသ့ၣ်နီၣ်ဘၣ်စ့ၢ်ကီး မုၢ်တနံၤညါအံၤ လၢပှၤလၢအချုးန့ၢ်ဘၣ် နံၣ်အိၣ်ဖျဲၣ်ဆၢက့ၤ ဒီးတနီၤလၢ ချုးန့ၢ်ဘၣ်ဝဲ နံၣ်သးခုသ့ၣ်တဖၣ်န့ၣ် ကအိၣ်စ့ၢ်ကီးဝဲအဃိ ပကသ့ၣ်နီၣ်ဘၣ်လၢတၢ်ထုကဖၣ် ဒီး အဂုၤအဂၤသ့ၣ်တဖၣ်ဒ်န့ၣ် ပသရၣ်မုၣ်နီၢ်ကစၢ်ဒၣ်ဝဲ သ့ၣ်ညါဝဲ, ဒီးဒ်သးမုၢ်စီဆှံကတိၤတၢ်ဒီးအသိးန့ၣ် အဝဲကဃ့ဘါထုကဖၣ်စ့ၢ်ကီးဝဲန့ၣ်လီၤ. ဒီးလၢတၢ်ခဲလၢာ် ပစံးဘျုးက့ၤ ကစၢ်သးဘိယွၤဒိၣ်နီၢ်မးန့ၣ်လီၤ. မ့ၢ်လၢကစၢ်သးဘိယွၤအဘျုးတၢ်ဆိၣ်ဂ့ၤအဃိန့ၣ် ကိးလၢအဂီၤဒဲးန့ၣ် ပအိၣ်ဘၣ်လၢအခီၣ်ထံးမဲာ်ညါ, ဒီးတကးဒံးဘၣ်ပနၢ်ဟူဘၣ် အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်ကတိၤတၢ်ဒီးပှၤ, ဒီးတကးဒံးဘၣ် ပဃ့ထီၣ်ကိးထီၣ်ဘၣ်တၢ်လၢအအိၣ်, ပရ့ဘၣ်ဒီးအီၤလၢတၢ်သဘျ့သူၣ်သဘျ့သးအဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ မုၢ်ဂီၤနၣ်ရံၣ်အံၤ ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢလုၢ်အီၣ်လုၢ်အီပှၤလၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ဒီးဒ်န့ၣ်အသိး ခၢၣ်ကၢၣ်လၢပသရၣ်မုၣ် လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ပစံးဘျုးဆိစ့ၢ်ကီးအီၤ, ဒီးဒ်န့ၣ်အသိးလီၤ စံးဘျုးဘၣ်က့ၤမုၢ်ဂီၤနၣ်ရံၣ်အံၤ ပှၤလၢမၤသကိးတၢ်ဒီးယၤသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. ပသရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဖိမုၣ်လၢဒိးန့ၢ်ပှၤတၢ်ဂီၤ, ဒီးလၢဖိမုၣ်လၢဆှၢပှၤလၢတၢ်ဒ့, ပစံးဘျုးဘၣ်သုဒိၣ်နီၢ်မး, ဒီးဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. ပဝဲတနီၤဒုန့ၣ် ပအိၣ်လၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးပဝဲတနီၤန့ၣ် ပအိၣ်ဝဲဒၣ်လၢဆဲးကျိးန့ၢ်တီၢ်အတီၢ်ပူၤန့ၣ်လီၤ. သနာ်က့ပထံၣ်ဘၣ်လၢ သုမ့ၢ်ဘၣ်ကစၢ်ဖိမုၣ်ဖိခွါ လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအအိၣ်, ဆၢအိၣ်လၢကစၢ်အခီၣ်ထံးမဲာ်ညါ, ဆၢရ့ဒီးကစၢ်သးဘိယွၤသ့ၣ်တဖၣ်န့ၣ်လီၤ. အဃိ ဒ်သုအိၣ်ဒီးသုတၢ်မုၢ်လၢ်အသိး ကစၢ်သးဘိယွၤ ကမၤလၢပှဲၤန့ၢ်သု, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤထူထူတီတီအါ ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၤကဲ ပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ဒီးခဲအံၤန့ၣ် ပကရူၢ်သကိး ပဂီၤထၢၣ်သၢ ပမီထိၣ်လၢအဆိ မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤပသရၣ်မုၣ်ကဆှၢပှၤလၢတၢ်ထုကဖၣ်, ဒီးပကပိာ်ထွဲထီၣ်အခံဒီး ကစၢ်ခရံာ်သးဘိတၢ်ထုကဖၣ်, ဒီးပကသးဝံၣ်တၢ်တဆၢမ့ၢ်ဝံၤဒီး ပသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ် တၢ်ထုကဖၣ်အဆၢကတီၢ်တဖၣ် ကွံာ်ယၤလၢဟီၣ်ခိၣ်လီၤ. နတီလီၤယၤလၢယွၤပညိ မၤပျၢ်ကယဲၢ်ယသးလီၤတၢ်, တၢ်ကိၢ်တၢ်ဂီၤ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပကဘါထုကဖၣ်သကိးလၢတၢ်သးတဖျၢၣ်ဃီ. ယမ့ၢ်ပာ်ကဲတၢ်အၢလၢယသးကံၢ်ပူၤဒီး ယွၤတကနၣ်ဘၣ်ယၤဘၣ်. မ့မ့ၢ်ယွၤကနၣ်လံဝဲလံ ဒိကနၣ်လံယတၢ်ထုကဖၣ်အကလုၢ်လံ. လၢဝဲပှဲၤဝဲဒီးတၢ်အဲၣ် တၢ်ဘျုးတၢ်ဆိၣ်ဂ့ၤ ကစၢ်ပပၢ်စီဆှံယွၤဧၢ, မ်ယွၤအမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤအီၤအစိၤစိၤဃၣ်တက့ၢ်. စံးဘျုးက့ၤကစၢ်ဘျုးဖှိၣ်ဒိၣ်မးလီၤ. အဘူးကတၢၢ်မုၢ်တနၤညါအံၤ ကစၢ်အံးက့ၤကွၢ်က့ၤ ကဟုကယာ်က့ၤပှၤ ပမံက့ၤပှၤသတးဒီး ဒီးနၤလၢပတၢ်မံအပူၤ, ပမံဘၣ်မုာ်မုာ် ကစၢ်ဒုးဖုးသ့ၣ်နီၣ်ထီၣ်က့ၤဒီးပှၤလၢဂီၤ ပှဲၤဒီးက့ၢ်ဂီၤလၢပှၤအိၣ်ဆူၣ်အိၣ်ချ့အသိး, တဂီၤအံၤ ပဟဲပာ်ဖှိၣ်ထီၣ်သကိးဘၣ်ပသး လၢတၢ်လုၢ်လီၢ်စီဆှံလီၢ်, ပသးခုခီဖျိပသးအိၣ်စံးထီၣ်ပတြၢၤ မၤလၤကပီၤဘၣ်ကစၢ်သးဘိယွၤမ့ၢ်ဂ့ၤ, ပနၢ်ဟူဘၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီလၢကတိၤတၢ်ဒီးပှၤမ့ၢ်ဂ့ၤ, ဒီးကတီၢ်ဒီးနၣ်ရံၣ်ခဲအံၤ ပဆှၢထီၣ်က့ၤကဒီးပသးဆူကစၢ်သးဘိယွၤအအိၣ်, အိၣ်ဒီးတၢ်ထုကဖၣ်သကွံာ်ကညးဆူကစၢ်သးဘိယွၤအအိၣ်အသိးန့ၣ်ဒီး အဆိန့ၣ် ကစၢ်ယွၤဧၢ, ပျၢ်ကွံာ်ကယဲၢ်မ့ၢ်ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤတက့ၢ်. ဒီးဒိကနၣ်လၢ်ဘၣ်ပတၢ်ထုကဖၣ်ဒီးကတဲာ်ကတီၤက့ၤကဒီးတၢ်ဆိၣ်ဂ့ၤဆိၣ်ဝါလၢပဂီၢ် လၢပကမူဒီးစံးဘျုးစံးထီၣ်ပတြၢၤကစၢ်, ပကမ့ၢ်ပှၤလၢလဲၤတၢ်လၢကျဲမ့ၢ်ကျဲတီ, ပကမ့ၢ်ပှၤလၢမၤတၢ်ဒ်တၢ်ဘၣ်ကစၢ်သးဘိယွၤအသးအသိး, ပကကတိၤတၢ်မ့ၢ်တၢ်တီခီဖျိယွၤအကလုၢ်ကထါ, ကစၢ်ယွၤသိၣ်လိပှၤလၢမုၢ်ဂီၤနၣ်ရံၣ်အံၤ, စံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. တဂီၤအံၤ ပကသးဝံၣ်စံးထီၣ်ပတြၢၤကစၢ်ယွၤခီဖျိလၢ ကစၢ်လၢအသံဝံၤဒီးမူဝဲယမၤအတၢ်, ပှၤမ့ၢ်စံးဒ်လဲၣ်ဒ်လဲၣ် ယသ့ၣ်ညါလၢအမူ တဂီၤညါအံၤန့ၣ်ဒီး ပကသးဝံၣ်စံးထီၣ်ပတြၢၤကစၢ်ယွၤလၢတၢ်သးဝံၣ်တယုၢ်န့ၣ် ယတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ဒီဂီၤကျၢၤန့ၣ်ဒီး တၢ်သးဝံၣ်တယုၢ်န့ၣ်န့ၣ်ဒီး ယသးဝံၣ်အီၤ, ယဟဲလၢကျဲယသးဝံၣ်အီၤ, ယဟဲတုၤလၢသရိာ်ပူၤဒီး ယသးဝံၣ်အီၤ, သီၣ်ထီၣ်လၢယသးပူၤ, ဒီးယသ့ၣ်ညါစ့ၢ်ကီးလၢအဝဲအံၤမ့ၢ်ဒၣ်ကစၢ်ယွၤကတိၤတၢ်ဒီးပှၤ လၢကစၢ်ယွၤန့ၣ်မူဝဲ အဃိန့ၣ်န့ၣ်ဒီး ပဘူၣ်ထီၣ်ဘါထီၣ်ကစၢ်ယွၤန့ၣ် တမ့ၢ်ကစၢ်ယွၤလၢအသံဘၣ်. မ့ၢ်ကစၢ်ယွၤလၢအသံဒီးဂဲၤဆၢထၢၣ်သမူထီၣ်က့ၤ, မၤနၢၤတၢ်သံ, ဒီးကစၢ်ယွၤမ့ၢ်ကစၢ်ယွၤလၢအမူဝဲ, အိၣ်ဒီးတၢ်စိတၢ်ကမီၤ, မ့ၢ်ကစၢ်ယွၤလၢသူၣ်အိၣ်သးအိၣ်ပှၤ သူၣ်ကညီၤသးကညီၤပှၤ. အဃိန့ၣ်န့ၣ်ဒီး ပစံးဘျုးကစၢ်ယွၤအဘျုးဖှိၣ်ဒိၣ်မး လၢကစၢ်သးဘိယွၤကတဲာ်ကတီၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢပကပာ်ဖှိၣ်ထီၣ်သကိးပသး, ဒီးပာ်ဖျါထီၣ်ပသးလၢကစၢ်ယွၤအခီၣ်ထံးမဲာ်ညါ လၢတၢ်သးတဖျၢၣ်ဃီဒီးဟံးန့ၢ်သကိး သးအတၢ်ဂံၢ်တၢ်ဘါ, ဒီးမုၢ်ဂီၤနၣ်ရံၣ် ကစၢ်ယွၤကတိၤတၢ်ဒီးပှၤခီဖျိယွၤကလုၢ်ကထါအံၤန့ၣ်ဒီး သုတလဲၤပူၤကွံာ်ပှၤကလီကလီတဂ့ၤ. ပနၢ်ဟူအီၤလံ, ဒီးပကသ့တိၢ်နီၣ်ဖံးဃာ်အီၤ, ပကမူထွဲမၤထွဲအီၤ, ကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ် လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထၢထီၣ်အဂီၢ်ကသ့, ဒုးမူက့ၤနကလုၢ်ကထါလၢပှၤကိးဂၤဒဲးပပူၤတက့ၢ်. တၢ်ဘျုးဒိၣ်မးန့ၣ်လီၤ ကစၢ်သးဘိယွၤ. ကစၢ်ယွၤဧၢ, နဆိၣ်ဂ့ၤက့ၤတ့ၢ်လံ ပတၢ်အိၣ်ဖှိၣ်သရၣ်, ပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. ကစၢ်ယွၤဆိၣ်ဂ့ၤအီၤ, ကစၢ်ယွၤသူအီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, ဟ့ၣ်လီၤပာ်စီဆှံတ့ၢ်လံအသးအသိးန့ၣ်ဒီး, အဝဲစ့ၢ်ကီးန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ်အါမးလီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး, တမ့ၢ်ပှၤလၢကအုကစွါဘၣ်. တမ့ၢ်ပှၤတဂၤလၢဃၣ်လီၤက့ၤ ဃၣ်ကဒါက့ၤလၢအလီၢ်ခံဘၣ်. မ့မ့ၢ်တခီကွၢ်တၢ်ဆူကစၢ်ယွၤအအိၣ်လိၤလိၤ, ဒီးမၤယွၤအတၢ်ဖံးတၢ်မၤအိၣ်ဒီးတၢ်ဟ့ၣ်လီၤသးပာ်စီဆှံသးအဃိဒီး, ကစၢ်ယွၤဧၢ, မ့ၢ်ဒိထီၣ်ထီဒိကွၢ်လိလၢပဝဲပုၢ်သ့ၣ်တဖၣ်, ပဝဲဖိလံၤသ့ၣ်တဖၣ်အဂီၢ်သတးဒီး, ပကမ့ၢ်ပှၤသ့ၣ်တဖၣ်လၢကျဲးစၢးသကိးတၢ်အဂ့ၤကတၢၢ်, မၤသကိးတၢ်တဂၤလၢပလီၢ်ပကျဲပသနၢၣ်ဒၣ်ပဝဲစုာ်စုာ်, တၢ်သ့တၢ်လၢ်မ့ၢ်တဒ်သိးဘၣ်ဆၣ်သနာ်က့ဒီး, တၢ်သ့တၢ်လၢ်လၢကစၢ်ယွၤဟ့ၣ်ပှၤအံၤန့ၣ်ဒီး, ပကမ့ၢ်ပှၤလၢလုၢ်ထီၣ်ပာ်စီဆှံအီၤလၢကစၢ်သးဘိယွၤအဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးတဂၤလၢပလီၢ်ပကျဲတဂၤလၢပသနၢၣ်ဒၣ်ဝဲစုာ်စုာ်န့ၣ်ဒီး, ပကမၤယွၤအတၢ်ဖံးတၢ်မၤအိၣ်ဒီးတၢ်သးခု တဂီၤအံၤ ကစၢ်ယွၤအကလုၢ်ကထါ ထါသးဝံၣ်သိၣ်လိပှၤ, သးခုသးခုခရံာ်ဖိဧၢ, သးဝံၣ်ကိးပသူထီၣ်. အဃိန့ၣ်န့ၣ်ဒီး ပတၢ်သးဝံၣ်စတြီၢ်ပတြၢၤကစၢ်ယွၤန့ၣ်ဒီး သုတမ့ၢ်လၢပသးဝံၣ်ဝံၤတၢ်အမံၤတဂ့ၤ, ပတၢ်သးခုအံၤစ့ၢ်ကီးန့ၣ် သုတမ့ၢ်တၢ်သးခုဝံၤဒီးဝံၤတဂ့ၤ. မ့မ့ၢ်တခီန့ၣ် ပကမ့ၢ်ပှၤလၢသးခုစံးဘျုးစတြီၢ်ပတြၢၤကစၢ်ယွၤ လၢကျဲအလိၤကျဲအဘၣ်, လၢကျဲမ့ၢ်ကျဲတီ, တၢ်ဘျုးဒိၣ်မးလီၤကစၢ်သးဘိယွၤ. နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါန့ၣ် လီၤလိၢ်လီၤလးဒိၣ်မး လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်လီၤ. ဘၣ်ဆၣ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်န့ၣ်ဒီး ပတၢ်အိၣ်မူအံၤန့ၣ်န့ၣ်ဒီး ပတသ့ဂံၢ်ထီၣ်တၢ်ဘျုးတၢ်ဆိၣ်ဂ့ၤလၢယွၤမၤဘၣ်ပှၤဒီး ပအိၣ်မံသူၣ်မုာ်သး ပအိၣ်မံခ့မံသပ့ၤ, တၢ်လၢပကူၣ်ထီၣ်ဖးလီၤဆိကမိၣ်ဆိကမး, တၢ်လၢပမၤအီၤတမံၤဘၣ်တမံၤန့ၣ် ပအဲၣ်ဒိးမၤအီၤလၢပဂံၢ်ပဘါလီၤ. ပမၤအီၤလၢပဂံၢ်ပဘါမ့ၢ်တကဲထီၣ်မးန့ၣ် ပအဲၣ်ဒိးဃုက့ၤယွၤလၢလီၢ်ခံလီၤ. အဃိဒီးအါတက့ၢ်ပမ့ၢ်ပှၤလၢအစဲၤခံတ့ၢ် ခီဖျိလၢတၢ်စူၢ်တၢ်နာ်တၢ်အိၣ်မူသကဲးပဝးသ့ၣ်တဖၣ်အဃိဒီး ပျၢ်ကွံာ်ကယဲၢ်မ့ၢ်ပတၢ်ဂံၢ်စၢ်ဘါစၢ် ပတၢ်လီၤတူာ်လီၤကာ် ပတၢ်တလၢတပှဲၤတဖၣ်ဒီး ကတဲာ်ကတီၤက့ၤကဒီး တၢ်ဆိၣ်ဂ့ၤဆိၣ်ဝါအသီလၢပဂီၢ်လၢပကမ့ၢ်ပှၤလၢဃုက့ၤယွၤ အိၣ်မူက့ၤဒ်တၢ်ဘၣ်ယွၤအသးကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. သးအိၣ်ဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢတနံၤအံၤ ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤကိးဂၤဒဲး စးထီၣ်လၢမိၢ်ပၢ်သူၣ်က့သးပှၢ်သူၣ်ဘီၣ်သးစၢ် ဖိဒံဖိသၣ်တဂၤဒီးကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမ့ၢ်ပှၤလၢသ့စံးဘျုးစံးထီၣ်ပတြၢၤကစၢ်သးဘိယွၤ, မူလဲၤခီဖျိမုၢ်နံၤမုၢ်သီဆူညါလၢယွၤအဂံၢ်ဘါဒီး မၤလၤမၤကပီၤဘၣ်ကစၢ်သးဘိယွၤ, ကဲထီၣ်စ့ၢ်ကီးဒ်တၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်လၢသးသမူမုၢ်နံၤမုၢ်သီဆူညါလၢ ကဘၣ်လဲၤခီဖျိဝဲကသ့, ဒီးကမ့ၢ်ပှၤလၢ သ့ၣ်ညါယွၤအမံၤအတီနီၢ်နီၢ်ဒီး အိၣ်မူဒ်တၢ်ဘၣ်ကစၢ်ယွၤအသးဒီး ဘၣ်ဆိၣ်ဂ့ၤဆိၣ်ဝါလၢယွၤတက့ၢ်. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးပှၤလၢချုးန့ၢ်ဝဲဒၣ် နံၣ်သးခုတၢ်ဖျီအမုၢ်နံၤသ့ၣ်တဖၣ်စ့ၢ်ကီးန့ၣ်ဒီး ပဆၢဂ့ၤဆၢဝါဘါထုကဖၣ်စ့ၢ်ကီးလီၤ. အဂ့ၢ်ဒ်အံၤ, ဒ်သူၣ်ထီၣ်တ့ၢ်လံဟံၣ်ဃီ, ဒ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်အသိးန့ၣ်ဒီး လဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ် လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး လဲၤခီဖျိတ့ၢ်လံဝဲပှဲၤမးဒီးယွၤအတၢ်ဆိၣ်ဂ့ၤအသိးန့ၣ်ဒီး ခီဖျိလၢချုးန့ၢ်ဝဲဒၣ်နံၣ်သးခုဒ်သိးအံၤအဃိဒီး ကမ့ၢ်ဟံၣ်ဖိဃီဖိလၢသးခုစံးဘျုးစံးထီၣ်ပတြၢၤကစၢ်သးဘိယွၤ, မၤလၤမၤကပီၤဘၣ်ဒံးကစၢ်သးဘိယွၤ, ကဲထီၣ်ဒံးတၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်, ဃုာ်ဒီးဟံၣ် ဖိဃီဖိဒူၣ်ဖိထၢဖိ ဖိမုၣ်ဖိခွါပှၤလၢဘၣ်ထွဲဒီးကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါ, ကမ့ၢ်ဟံၣ်ဖိဃီဖိလၢလဲၤခီဖျိကဒီးမုၢ်နံၤမုၢ်သီဆူညါလၢ ယွၤအတၢ်ဆိၣ်ဂ့ၤ, ယွၤအဂံၢ်ဘါ, ယွၤအဘျုးဖှိၣ်ကသ့န့ၣ် မၤစၢၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ ကစၢ်သးဘိယွၤဧၢ, တနံၤအံၤတၢ်မူလၢပတလဲၤခီဖျိဘၣ်ဒံးနီတဘျီဘၣ်န့ၣ်န့ၣ်ဒီး ပအးလီၤပသးလၢကစၢ်သးဘိယွၤအစုပူၤသတးဒီး ပတၢ်လဲၤတၢ်က့ၤ ပတၢ်ဖံးတၢ်မၤ ပတၢ်ကူၣ်ထီၣ်ဖးလီၤဆိကမိၣ်ဆိကမး တဂၤဘၣ်တဂၤ, တဂၤလၢပလီၢ်ပကျဲပသနၢၣ်ဒၣ်စုာ်စုာ်န့ၣ် ကစၢ်အကလုၢ်ကသိၣ်ဒဲးဝးတံၢ်က့ၤပှၤ, အံးက့ၤကွၢ်က့ၤ ကဟုကယာ်က့ၤပှၤတက့ၢ်. တဂီၤအံၤ ပအိၣ်ဒီးပတၢ်လဲၤတၢ်က့ၤ လၢဖးဒိၣ်ပျီ လၢပသရၣ်ဒိၣ်စိနီၢ်ကစၢ်ဒၣ်ဝဲ ကွဲးဝဲဒၣ်ဆီဒံၣ်သီတၢ်အိၣ်ဖှိၣ် ပသရၣ်ဒိၣ်ဒီးတံၤသကိးသ့ၣ်တဖၣ်လၢတၢ်လဲၤတၢ်က့ၤအပူၤစ့ၢ်ကီး ကစၢ်ကလဲၤတၢ်ဒီးအဝဲသ့ၣ်တဖၣ်လၢတၢ်လဲၤတၢ်က့ၤ သိလ့ၣ်တၢ်လဲၤတၢ်က့ၤ တၢ်ဘၣ်ထွဲမုၢ်သကိးသး တၢ်ဟ့ၣ်ထီၣ် ဒီးတၢ်နီၣ်ဟ့ၣ်ကစၢ်ယွၤအကလုၢ်ကထါမ့ၢ်ဂ့ၤ, တၢ်သူၣ်ဝံၣ်သးဆၢစတြၢၤပတြၢၤမၤလၤကပီၤမ့ၢ်ဂ့ၤ, တၢ်ထုကဖၣ်ဘိၣ်ဘံက့ၤ ယွၤအပှၤဂီၢ်မုၢ်သ့ၣ်တဖၣ်မ့ၢ်ဂ့ၤ, တၢ်ရဲၣ်တၢ်ကျဲၤ တၢ်ဘူၣ်တၢ်ဘါ ပှၤလၢဘၣ်မူဘၣ်ဒါ ပသရၣ်သရၣ်မုၣ်ကိးဂၤဒဲးစ့ၢ်ကီး ကစၢ်သးဘိယွၤကဖှူဝဲလၢကစၢ်သးမုၢ်စီဆှံ, ဒီးဒ်န့ၣ်အသိးယွၤအပှၤဂီၢ်မုၢ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် လၢဟဲမၤလိတၢ်ကိးဂၤဒဲးစ့ၢ်ကီး ကဒိးန့ၢ်ဘၣ်သးမုၢ်စီဆှံအစိကမီၤ လၢပကမူဒီးဘၣ်ထွဲမုၢ်သကိးသးလၢတၢ်မၤသကိးတၢ် လၢတနံၤအံၤတၢ်ရဲၣ်တၢ်ကျဲၤကသ့ဝဲန့ၣ်ဒီး ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤ လၢကစၢ်သးဘိယွၤကလဲၤတၢ်ဒီးပှၤ ဒီးကစၢ်သးဘိယွၤကဆှၢပှၤဒီးဆိၣ်ဂ့ၤက့ၤပှၤတက့ၢ်. တၢ်ဘျုးဒိၣ်မးန့ၣ်လီၤ ကစၢ်သးဘိယွၤဧၢ, ဒ်န့ၣ်အသိးလီၤ ပသ့ၣ်နီၣ်လီၤဆီဒၣ်တၢ်ဒ် ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်သ့ၣ်တဖၣ်လီၤ. ပသ့ၣ်ညါစ့ၢ်ကီးလၢ စိထါအနီၢ်ကစၢ်ဒၣ်ဝဲ အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်ခီဖျိ cancer အူမကြီး cancer န့ၣ်လီၤ. ကစၢ်ယွၤဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်တက့ၢ်. ဒ်နမ့ၢ်ကသံၣ်သရၣ်အဂ့ၤကတၢၢ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်အသိးန့ၣ်ဒီး နမၤဘျါက့ၤပှၤဘၣ်ဆူးဘၣ်ဆါ ပှၤက့ပှၤကွဲး တၢ်ဆူးတၢ်ဆါအကလုာ်ကလုာ်အသိးန့ၣ်ဒီး ခဲအံၤစ့ၢ်ကီးန့ၣ်ဒီး ဖိခွါစိထါအနီၢ်ကစၢ်ဒၣ်ဝဲ ဒိးန့ၢ်ဘၣ်နီၢ်ခိတၢ်ဆူးတၢ်ဆါတမံၤအံၤန့ၣ်န့ၣ်ဒီး သုတသးဒ့ဒီတဂ့ၤ, ကအးလီၤသးလၢကစၢ်သးဘိယွၤအစုပူၤ, ကလဲၤလၢကစၢ်ယွၤအဂံၢ်ဘါ သန့ၤသးလၢကစၢ်, ဒီးမုၢ်လၢ်လၢကစၢ်သးဘိယွၤ ဒီးကစၢ်သးဘိယွၤကမၤဘျါက့ၤအီၤ, ဒီးကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါခီဖျိ ကသံၣ်သရၣ်သရၣ်မုၣ်သ့ၣ်တဖၣ်လၢအံးထွဲကွၢ်ထွဲကဟုကယာ်က့ၤအီၤ ကသံၣ်ကသီလၢဘၣ်တၢ်စူးကါလၢအဂီၢ် ခီဖျိလၢယွၤအဘျုးဖှိၣ်အဃိန့ၣ်ဒီး အဝဲကဒိးန့ၢ်ဘၣ်က့ၤနီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤကသ့န့ၣ် ပလိၣ်ဘၣ်စ့ၢ်ကီးဒ်ယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးလီၤ ပုၢ်ဒ့မုၣ်လူလူအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်ဒီး ခဲအံၤန့ၣ်ဒီး ကစၢ်ယွၤအဘျုးဖှိၣ်အဃိန့ၣ်ဒီး အဝဲဆဲးဝဲဒၣ်ကံၢ်မိၢ်ဝံၤလံ စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိယွၤအဘျုးဖှိၣ်ဒိၣ်ဒိၣ်အါအါ လၢကစၢ်သးဘိယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး အဝဲမ့ၢ်ဘၣ်တူၢ်မ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်နီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်ဘၣ်သနာ်က့ဒီး သုတဒ့ဒီလၢကစၢ်အပူၤတဂ့ၤ, ကဒိးန့ၢ်ဘၣ်ဝဲဒၣ်တၢ်သးမံသးမုာ် ကဒိးန့ၢ်ဘၣ်သးအဂၢၢ်အကျၢၤ, ဒီးတဘျီဃီလဲၤခီဖျိကဒီးမုၢ်နံၤမုၢ်သီဆူညါ, အဂ့ၢ်ဒ်အံၤ အဝဲကဘၣ်ကးဒံးအသးအဃိန့ၣ်န့ၣ်ဒီး ပဃ့ကညးလၢကစၢ်သးဘိယွၤကဟ့ၣ်အီၤသးအတၢ်ဂံၢ်တၢ်ဘါလၢလၢပှဲၤပှဲၤ, ပနီၢ်ခိအံၤအိၣ်ဒီးပသူၣ်ပထံပဖံးပညၣ်ပထူၣ်ပဖျၢၣ်ပဃံပကွဲသ့ၣ်တဖၣ်လီၤ. ဆူးဆါသ့, ကၢ်တူၢ်ကၢ်ဘျဲးသ့, သွံၣ်ထီၣ်ပီၢ်ယွၤသ့, ဘၣ်ဒိဘၣ်ထံးသ့, ဒ်လဲၣ်ဂ့ၤဒ်လဲၣ်န့ၣ်န့ၣ်ဒီး နီၢ်ခိတၢ်ဆူးတၢ်ဆါလၢ ဖိမုၣ်တဂၤအံၤတူၢ်ဘၣ်ဝဲလဲၤခီဖျိဘၣ်ဝဲစ့ၢ်ကီးန့ၣ်ဒီး ခီဖျိလၢကစၢ်ယွၤအဘျုးဖှိၣ်အဃိန့ၣ်ဒီး ကသးခုစံးဘျုးစံးထီၣ်ပတြၢၤကစၢ်ယွၤ, ဒီးလဲၤခီဖျိကဒီးဒ်မုၢ်နံၤမုၢ်သီဆူညါလၢယွၤအဂံၢ်ဘါဒီး ကဲထီၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ်လၢသးသမူတၢ်လဲၤပူၤကသ့န့ၣ် ပလိၣ်ဘၣ်စ့ၢ်ကီးဒ်ယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်သးဘိစီဆှံယွၤအိၣ်လၢမူခိၣ်ဧၢ, ဒ်န့ၣ်အသိးပသ့ၣ်နီၣ်လီၤဆီဒၣ်တၢ်သရၣ်နၢဘၢၣ်နီၢ်ကစၢ်ဒၣ်ဝဲစ့ၢ်ကီး ထီဘိန့ၣ်န့ၣ်ဒီး ဖိတဂၤအံၤန့ၣ်န့ၣ် ဆှၢန့ၢ်ပှၤမ့ၢ်စ့ၢ် လၢပကဘၣ်သ့ၣ်နီၣ်စ့ၢ်ကီးပၢ်တဂၤလၢတၢ်ထုကဖၣ်ဒီး ဘါထုကဖၣ်စ့ၢ်ကီးလၢအဂီၢ်ထီဘိလီၤ. အဂ့ၢ်ဒ်အံၤ အိၣ်လၢနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်အပူၤ ယံာ်တ့ၢ်မးလံ ကစၢ်ကတဲာ်ကတီၤက့ၤဒီးတၢ်ဆိၣ်ဂ့ၤဆိၣ်ဝါ တၢ်ဂံၢ်တၢ်ဘါလၢအလိၣ်ကြၢးဒီးသွံၣ်ထံဖံးညၣ်ကလံၤသီၣ်ဂီၤ သွံၣ်ထံသ့ၣ်တဖၣ်လၢအလိၣ်ဝဲစ့ၢ်ကီးန့ၣ်ဒီး ခီဖျိလၢယွၤအတၢ်ကတဲာ်ကတီၤ ယွၤအတၢ်ဆိၣ်ဂ့ၤအဃိန့ၣ်ဒီး အဝဲကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါ, ဒီးဟံၣ်ဖိဃီဖိတဖၣ်စ့ၢ်ကီးန့ၣ် ကမ့ၢ်ပှၤလၢနာ်ယွၤစံးဘျုးစံးထီၣ်ပတြၢၤကစၢ်ယွၤ, ဒီးအးလီၤသးလၢကစၢ်သးဘိယွၤအစုပူၤဒီး လဲၤခီဖျိကဒီးမုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤကသ့, ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်မၤစၢၤန့ၣ်လီၤ. ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်နီၢ်ခိတၢ်ဆူးတၢ်ဆါဒ်မ့ၢ်ဝဲဒၣ် လ့ဘဲၣ်နၢ်မ့ၢ်ဂ့ၤ, ဒ်န့ၣ်အသိး gout တၢ်ဆါသ့ၣ်တဖၣ်မ့ၢ်ဂ့ၤ, cancer တၢ်ဆါသ့ၣ်တဖၣ်, တၢ်ဆူးတၢ်ဆါသ့ၣ်တဖၣ်ဒ်န့ၣ်န့ၣ်ဒီး မုၢ်မဆါတနံၤလၢပှၤကညီတဂၤအနီၢ်ခိအလိၤန့ၣ်န့ၣ်ဒီး တဂၤဒီးကိးဒံနီၢ်ဂၤဒဲးန့ၣ် တပူၤနီတဂၤဘၣ်. တၢ်ဆူးတၢ်ဆါအိၣ်ဝဲဒၣ်အကလုာ်ကလုာ်လီၤ. ဒ်န့ၣ်အသိးတနီၤန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်ကလံၤတၢ်ဆါ, အဃိန့ၣ်န့ၣ်ဒီး ကစၢ်ယွၤကတဲာ်ကတီၤက့ၤ ပှၤလၢဘၣ်ဆူးဘၣ်ဆါဂံၢ်စၢ်ဘါစၢ်သ့ၣ်တဖၣ်စ့ၢ်ကီး ခီဖျိလၢယွၤအတၢ်ဆိၣ်ဂ့ၤအဃိန့ၣ်န့ၣ်ဒီး အဝဲသ့ၣ်တဖၣ်ကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါလၢလၢပှဲၤပှဲၤ ဒီးစံးဘျုးစံးထီၣ်ပတြၢၤကစၢ်ယွၤ လဲၤခီဖျိကဒီးမုၢ်နံၤမုၢ်သီဆူညါ နီၢ်ခိကဆူးကဆါဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး တၢ်အဲၣ်ယွၤပျံၤယွၤတၢ်နာ်ယွၤသုတစံးလီၤစှၤတဂ့ၤ ကအါထီၣ်ဝဲဒၣ်ပှီၤပှီၤဒီးကမ့ၢ်ပှၤလၢအတီဒီးကစၢ်သးဘိယွၤ ဒီးကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ် လၢသးသမူတၢ်လဲၤပူၤတုၤလၢတၢ်လၢတၢ်ပှဲၤတစုကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံသးဘိယွၤအိၣ်လၢမူခိၣ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒီးပှၤလၢအဲၣ်တၢ်သးခုကစီၣ်တၢ်ဖံးတၢ်မၤ ဒီးယူာ်ဃီၤစုတၢ်ဟ့ၣ်တၢ်မၤဘူၣ်မၤတီၣ်သ့ၣ်တဖၣ် လၢပတၢ်အိၣ်ဖှိၣ်တဖုအံၤအပူၤန့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပသ့ၣ်နီၣ်လီၤဆီဒၣ်တၢ်ဒ် ပပုၢ်ဒ့မုၣ်သရၣ်မုၣ်ဒိရခ့ ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်လီၤ. ကစၢ်ယွၤဆိၣ်ဂ့ၤအီၤ, ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤသတးဒီး အဝဲအိၣ်မူဘၣ်လၢဟ့ၣ်တၢ်အလီၢ်မၤလၤကပီၤဘၣ်ဒ်ကစၢ်သးဘိယွၤအသိး, ကစၢ်သးဘိယွၤကဆိၣ်ဂ့ၤက့ၤအစုထံၣ်တၢ်ဖံးတၢ်မၤကိးမံၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢယွၤဃုာ်ဒီး အဝၤသးဘိစ့ၢ်ကီးကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ဃုာ်ဒီးဖိမုၣ်ဖိခွါလၢ ကစၢ်ယွၤဆိၣ်ဂ့ၤအီၤန့ၣ်န့ၣ်ဒီး ကပှဲၤဒီးတၢ်ဂံၢ်တၢ်ဘါကသ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးပပုၢ်ဒ့မုၣ်မၠးနါအဲၣ်နီၢ်ကစၢ်ဒၣ်ဝဲစ့ၢ်ကီး အိၣ်ဒီးနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ် ခီဖျိလၢစုခုၣ်ခီၣ်ခုၣ် သးကဒံကဒါစ့ၢ်ကီးန့ၣ်လီၤ. ဃ့ကညးလၢကစၢ်သးဘိယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်, ကအိၣ်ဒီးတၢ်သးမံသးမုာ် ကအိၣ်ဒီးတၢ်သူၣ်ဂၢၢ်သးကျၢၤအဂီၢ်, ကမ့ၢ်ဖိတဂၤလၢရ့ဒီးယွၤ ပာ်ဒိၣ်ယွၤသန့ၤသးလၢကစၢ် အးလီၤသးလၢကစၢ်သးဘိယွၤအစုပူၤဒီး အိၣ်ဒီးတၢ်နာ်လၢလၢပှဲၤပှဲၤဒီး လဲၤခီဖျိမုၢ်နံၤမုၢ်သီဆူညါလၢယွၤအဂံၢ်ဘါဒီး ကဒိးန့ၢ်ဘၣ်ဝဲဒၣ်တၢ်သူၣ်မံသးမုာ်တၢ်သူၣ်ခုသးခု ကဒိးန့ၢ်ဘၣ်က့ၤဝဲဒၣ်နီၢ်ခိဂံၢ်ဘါလၢလၢပှဲၤပှဲၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံသးဘိယွၤအိၣ်လၢမူခိၣ်ဧၢ, နဆိၣ်ဂ့ၤတ့ၢ်လံ ပတၢ်အိၣ်ဖှိၣ်တဖုအံၤ, ဒီးပသ့ၣ်ညါလၢပှၤလၢအိၣ်လၢကစၢ်ယွၤအခီၣ်ထံးမဲာ်ညါ, စးထီၣ်လၢမိၢ်ပၢ်ခိၣ်နၢ်သရၣ်သမါ သူၣ်က့သးပှၢ် သူၣ်ဘီၣ်သးစၢ် ဖိဒံဖိသၣ်တဂၤဒီးကိးဒံနီၢ်ဂၤဒဲး, လၢကီၢ်ချၢမ့ၢ်ဂ့ၤ, လၢကီၢ်ခံဘ့ၣ်တဘ့ၣ်မ့ၢ်ဂ့ၤ, လၢကီၢ်ပူၤမ့ၢ်ဂ့ၤ, လၢတၢ်လီၢ်အါပူၤအါတီၤ, ပှၤလၢပာ်ဖှိၣ်ထီၣ်သကိးသးဒီးဘူၣ်ထီၣ်ဘါထီၣ်ကစၢ်သးဘိယွၤကိးဂၤဒဲးစ့ၢ်ကီး, ကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ ကဒိးန့ၢ်ဘၣ်စ့ၢ်ကီးတၢ်သးမံသးမုာ်တၢ်သူၣ်ခုသးခု, ခီဖျိလၢအိၣ်လၢကစၢ်ယွၤအမဲာ်ညါအဃိန့ၣ်န့ၣ်ဒီး, ယွၤပကစၢ်ကဖှူအီၤလၢယွၤအသးမုၢ်စီဆှံဒီး ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု ကဒိးန့ၢ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မူဒီးမၤလၤကပီၤဘၣ်ဒံးကစၢ်ယွၤဒီးသးအိၣ်မၤယွၤအတၢ်ဖံးတၢ်မၤ, ဟ့ၣ်လီၤပာ်စီဆှံအသးနီၢ်နီၢ်တုၤလၢတၢ်လၢတၢ်ပှဲၤတစုကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးလၢဆိၣ်ဂ့ၤက့ၤဝဲဒၣ် ပပုၢ်ဒ့မုၣ်သရၣ်မုၣ်ဟဲဆၢလီၤ. အဝဲမ့ၢ်ပှၤတဂၤလၢ ဂဲၤလိာ်သပှၢ်ပှၢ်လၢဘီမုၢ်တၢ်သးခုကစီၣ်တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်သတးဒီး ကစၢ်ယွၤသူအီၤ ကစၢ်ယွၤဆိးကါအီၤ ဒီးအတၢ်အိၣ်မူစ့ၢ်ကီးန့ၣ်ဒီး ပသ့ၣ်ညါလၢ ကစၢ်ယွၤလုၢ်အီၣ်လုၢ်အီအီၤ ဒီးဆိၣ်ဂ့ၤဆိၣ်ဝါအီၤအဃိန့ၣ်ဒီး မ့ၢ်ဘၣ်လဲၤခီဖျိတၢ်ကွဲးတၢ်ကါဘၣ်ဆၣ်သနာ်က့ဒီး ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး အဝဲအိၣ်ဒီးဂံၢ်ဘါအိၣ်ဆူၣ်အိၣ်ချ့အသိးန့ၣ် ကစၢ်ကတဲာ်ကတီၤက့ၤ သူၣ်ထံဖံးညၣ်ကလံၤသဝီခဲလၢာ်ခဲဆ့ ကဘၣ်လီၢ်ဘၣ်စးက့ၤ ကအိၣ်ဆူၣ်အိၣ်ချ့ဒီးမၤလၤမၤကပီၤဘၣ်ဒံးကစၢ်ယွၤဒီးကဲထီၣ်ဒံးတၢ်ဆိၣ်ဂ့ၤကျဲးစၢး တၢ်အုၣ်သးအဂ့ၤကတၢၢ်ဒ်အမ့ၢ်ဝဲဒၣ်ပိာ်မုၣ်ကရၢခိၣ်နၢ်တဂၤအသိး လၢတၢ်ဘၣ်ထွဲဒီးကရူၢ်ဖိလံၤခိၣ်နၢ် တဂၤဘၣ်တဂၤ ကရူၢ်တကရူၢ်ဘၣ်တကရူၢ်အခိၣ်အနၢ် ပှၤမၤသကိးတၢ်ကိးဂၤဒဲးစ့ၢ်ကီး ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသးကသ့ ပလိၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်စ့ၢ်ကီး မ့ၢ်ပှၤသးစၢ်တဂၤလီၤ. ကစၢ်သးဘိယွၤဆိၣ်ဂ့ၤအီၤ, ကစၢ်ယွၤဟ့ၣ်န့ၢ်သါတၢ်သ့တၢ်လၢ်လၢအိၣ်ဒီးအီၤ မၤလၤကပီၤတ့ၢ်လံ ကစၢ်သးဘိယွၤဟ့ၣ်အဆၢကတီၢ် ကျဲးစၢးတ့ၢ်လံဝဲအဂ့ၤကတၢၢ်အသိး အဝဲမ့ၢ်ပှၤတဂၤလၢ အတၢ်သ့တၢ်လၢ်အိၣ်အါမးလီၤ. ဒီးမ့ၢ်ပှၤတဂၤလၢကျဲးစၢးဟ့ၣ်လီၤတ့ၢ်လံအသးလၢဘီမုၢ်တၢ်သးခုကစီၣ် တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်သတးဒီး ကစၢ်ယွၤသူအီၤဆိးကါအီၤအသိးန့ၣ်ဒီး ဟ့ၣ်လီၤပာ်စီဆှံတ့ၢ်လံအသးအသိး ကစၢ်ယွၤကဆိၣ်ဂ့ၤဒံးအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ သးသမူတၢ်လဲၤခါဆူညါကအိၣ်ဒီးတၢ်တိာ်တၢ်မုၢ်လၢ်သ့ၣ်တဖၣ်စ့ၢ်ကီး ကစၢ်ယွၤကလူလီၤဂာ်လီၤက့ၤတၢ်ဆိၣ်ဂ့ၤဆိၣ်ဝါဒီးမၤပှဲၤက့ၤတၢ်လၢအလိၣ်ကြၢးဒီးတက့ၢ်. ဒ်န့ၣ်အသိးဖိမုၣ်လၢအဒိးန့ၢ်ပှၤတၢ်ဂီၤစ့ၢ်ကီး မ့ၢ်ဒၣ်ပှၤမၤလိတၢ်ကၠိဖိတဂၤလီၤ. ကစၢ်ဧၢ, နဆိၣ်ဂ့ၤတ့ၢ်လံအီၤအသိးန့ၣ် လၢတၢ်မၤလိမၤဒိးအပူၤစ့ၢ်ကီး ကျဲးစၢးတ့ၢ်လံဝဲအသိးန့ၣ် လၢကဟဲစ့ၢ်ကီး ကစၢ်ယွၤကသူအီၤ ကစၢ်ယွၤကဆိၣ်ဂ့ၤအီၤ ဒီးကမ့ၢ်ဖိတဂၤလၢကဲဘျုးကဲဖှိၣ်စ့ၢ်ကီး လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤကသ့န့ၣ် ပလိၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးလီၤ. မ့ၢ်ဒၣ်ပှၤမၤလိတၢ်ကၠိဖိတဂၤစ့ၢ်ကီးလီၤ. ကစၢ်ယွၤဧၢ, နဆိၣ်ဂ့ၤအီၤ တၢ်သ့တၢ်လၢ်လၢအိၣ်ဒီးအီၤ မၤလၤကပီၤတ့ၢ်လံကစၢ်ယွၤအသိး ကစၢ်ယွၤကဆိၣ်ဂ့ၤအီၤ ဒီးကစၢ်ယွၤကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကမ့ၢ်ဖိတဂၤလၢပာ်စီဆှံ လုၢ်ထီၣ်ပာ်စီဆှံအနီၢ်ခိနီၢ်သးဒီး ကဲထီၣ်ဒံးတၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်ကသ့န့ၣ် မၤစၢၤန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပပုၢ်ဒ့ခွါစၢ်စံးလီၤ. မ့ၢ်ပှၤသးစၢ်တဂၤ, မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ် တဂၤ လၢဟ့ၣ်လီၤပာ်စီဆှံအသးဒ်တၢ်သ့တၢ်လၢ်လၢအိၣ်ဒီးအီၤ, မၤယွၤအတၢ်ဖံးတၢ်မၤအိၣ်ဒီး တၢ်ဟ့ၣ်လီၤသးပာ်စီဆှံသးအသိးန့ၣ် ကစၢ်သးဘိယွၤ ဆိၣ်ဂ့ၤဘၣ်စ့ၢ်ကီးတက့ၢ်. ဃုာ်ဒီးအမါသးဘိလၢဘၣ်ထွဲဒီးအီၤမ့ၢ်ဂ့ၤ, ဖိခွါဖိလၢကစၢ်ယွၤဆိၣ်ဒီးဟ့ၣ်နသးအီၤလီၤ. မဟါကန့ၣ်အလိၤကိၢ်, အဃိန့ၣ် ပဃ့ကညးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢဖိခွါဖိအဂီၢ်, ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး အလိၤကခုၣ်လီၤက့ၤဝဲ, ဒီးကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ် ပလိၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်သးပှၢ်လၢမုၢ်တံၢ်ပှၢ်တီၤအဆၢကတီၢ်လၢကလံၤတၢ်ဆါဘၣ်အီၤယံာ်တ့ၢ်မးလံ, ကစၢ်ယွၤဧၢ, ဒ်န့ၣ်အသိးအသးတဂၢၢ်ကဲၣ်ဆိးဘၣ်အဃိဒီး ပဃ့ကညးလၢကစၢ်သးဘိယွၤကမၤဂၢၢ်မၤကျၢၤက့ၤအသူၣ်အသး, ကယဲၢ်မ့ၢ်တၢ်တူၢ်ဘၣ်ခီၣ်ဘၣ် လၢအလဲၤခီဖျိတ့ၢ်လံဝဲသ့ၣ်တဖၣ်န့ၣ် ကသ့ပျၢ်ကွံာ်, ကသ့ကွၢ်ကပာ်ကွံာ်, ဒီးကဒိးန့ၢ်ဘၣ်က့ၤဝဲဒၣ်တၢ်သူၣ်ဂၢၢ်သးကျၢၤ ဖဲအးလီၤသးလၢကစၢ်ယွၤအစုပူၤအဆၢကတီၢ်န့ၣ်ဒီး ကဒိးန့ၢ်ဘၣ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိဒီးလၢသူၣ်လၢသးကသ့န့ၣ် ပလိၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဆိၣ်ဂ့ၤက့ၤညါဘိနီၢ်ကစၢ်ဒၣ်ဝဲစ့ၢ်ကီးလီၤ. ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး လၢနီၢ်ခိတၢ်ဂံၢ်စၢ်ဘါစၢ်အခါဒၣ်လဲာ်န့ၣ်ဒီး မ့ၢ်ပှၤတဂၤလၢအိၣ်လၢကစၢ်ယွၤအခီၣ်ထံးမဲာ်ညါတထံၣ်ဃီလီၤ. အဃိဒီးကစၢ်ဆိၣ်ဂ့ၤတ့ၢ်လံအီၤ, မၤလၤကပီၤတ့ၢ်လံကစၢ်သးဘိယွၤအသိး ကစၢ်ယွၤကဆိၣ်ဂ့ၤက့ၤအတၢ်တိာ်တၢ်မုၢ်လၢ်, ဒီးမၤလၢပှဲၤက့ၤ အတၢ်တိာ်တၢ်မုၢ်လၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်မ့ၢ်ပှၤမၤလိတၢ်တဂၤအသိးန့ၣ်န့ၣ်ဒီး မ့ၢ်ပှၤတဂၤလၢဘၣ်ကွဲးလံာ်ကွဲးလဲၢ်, မ့ၢ်ပှၤတဂၤလၢဘၣ်ဟ့ၣ်ထီၣ်တၢ်အဂ့ၤကတၢၢ်အသိးန့ၣ်ဒီး လံာ်လဲၢ်လၢဖးဝဲသ့ၣ်တဖၣ် ဒီးစံးဆၢဝဲတဘီဘၣ်တဘီန့ၣ်န့ၣ်ဒီး ကမ့ၢ်ဒၣ်ဝဲသးစီဆှံအစိကမီၤဟဲခီဖျိကစၢ်အိၣ်ဒီး ကကဲထီၣ်စ့ၢ်ကီးတၢ်အုၣ်သးအဂ့ၤကတၢၢ်လၢသးသမူတၢ်လဲၤပူၤကသ့, ဆိၣ်ဂ့ၤက့ၤအီၤတက့ၢ်. ဖိမုၣ်ဖိခွါလၢကစၢ်ယွၤဆိၣ်ဒီးဟ့ၣ်န့ၢ်သါကိးဂၤဒဲးစ့ၢ်ကီးလီၤ. တမ့ၢ်ဒ်ပှၤလၢအၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်သးဘိယွၤဘၣ်. ဘၣ်ဆၣ်သနာ်က့ဒီး ခီဖျိလၢမိၢ်တဂၤအံၤဆၢထၢၣ်ဂၢၢ်ကျၢၤလၢတၢ်စူၢ်တၢ်နာ်အဃိန့ၣ်န့ၣ်ဒီး ဖိမုၣ်ဖိခွါတဖၣ်ကသ့မၤလိန့ၢ်တၢ်လၢမိၢ်တဂၤအံၤအအိၣ်, ဒီးမုၢ်တနံၤန့ၣ် ကစၢ်ယွၤကလဲလိာ်က့ၤအသူၣ်အသးအတၢ်ဆိကမိၣ်ဆိကမးသ့ၣ်တဖၣ်, ဖိမုၣ်ဖိခွါတဖၣ် ကပလၢၢ်ဘၣ်က့ၤယွၤအတၢ်အဲၣ်ယွၤအမ့ၢ်အတီနီၢ်နီၢ်ဒီး ဟဲက့ၤက့ၤဆူကစၢ်အခီၣ်ထံးမဲာ်ညါကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်မၤစၢၤန့ၣ်လီၤ. ကစၢ်ယွၤဧၢ, နဆိၣ်ဂ့ၤတ့ၢ်လံဖိခွါဒါလီၤတံၢ်လီၤ. ဂံၢ်စၢ်ဘါစၢ် ခီဖျိထူၣ်ပျၢ်သ့ၣ်တဖၣ်လီၤ. ဟးတသ့ဘၣ်, ဘၣ်ဆၣ်သနာ်က့ဒီး ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤအဃိန့ၣ်ဒီး ကစၢ်ယွၤကတဲာ်ကတီၤက့ၤ သွံၣ်ထံဖံးညၣ်ကလံၤသီၣ်ခဲလၢာ် ကဘၣ်လီၢ်ဘၣ်စးက့ၤဝဲ ဒီးကဂဲၤဆၢထၢၣ်ဟးဝဲ, ဒီးဟးဝဲကသ့ ဟးဝဲကန့ၢ်အဂီၢ်န့ၣ်ဒီး ပအိၣ်ဒီးတၢ်နာ်လၢလၢပှဲၤပှဲၤ, ဒီးပဃ့ကညးသပှၢ်ပှၢ်လၢကစၢ်သးဘိယွၤကမၤတၢ်လီၤလး လၢဖိခွါဒါလီၤတံၢ်တဂၤအံၤအဂီၢ် ဒီးကကဲထီၣ်စ့ၢ်ကီးတၢ်အုၣ်သးအဂ့ၤကတၢၢ်ကသ့န့ၣ် မၤစၢၤန့ၣ်တက့ၢ်. မိၢ်လၢအံးထွဲကွၢ်ထွဲကဟုကယာ်က့ၤအီၤစ့ၢ်ကီးန့ၣ်ဒီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ဒ်န့ၣ်အသိးပသ့ၣ်နီၣ်လီၤဆီဒၣ်တၢ်ဒ် ပနီၢ်ဘဲဖီလီၤ. အဝဲစ့ၢ်ကီးအိၣ်ဒီးကလံၤတၢ်ဆါလၢဒိးန့ၢ်ဘၣ်ဝဲဒၣ်အဃိဒီး ပဃ့ကညးလၢကစၢ် ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်န့ၣ်တက့ၢ်. အဝဲမ့ၢ်အိၣ်ဆူၣ်အိၣ်ချ့န့ၣ်န့ၣ်ဒီး ဟဲဘူၣ်သကိးဘါသကိးယွၤကိးမုၢ်ဂီၤဒဲး ဟံးန့ၢ်တၢ်ဆၢကတီၢ် ဟံးန့ၢ်ဝဲဒၣ်အလီၢ်ဘၣ်ဘၣ် ဒီးဘူၣ်ထီၣ်ဘါထီၣ်ကစၢ်သးဘိယွၤလီၤ. အဃိဒီးပဃ့ကညးလၢကစၢ်ကမၤပှဲၤက့ၤတၢ်ဂံၢ်တၢ်ဘါလၢအလိၣ်ကြၢးဒီးတက့ၢ်. ညါမိၢ်နီၢ်ကစၢ်ဒၣ်ဝဲစ့ၢ်ကီးလီၤ. ကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး ဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တမ့ၢ်တၢ်လၢတၢ်ပှဲၤဘၣ်ဆၣ်သနာ်က့ဒီး ခဲအံၤန့ၣ်န့ၣ် ပသ့ၣ်ညါလၢတမှံၤတပျီၤသ့ၣ်တဖၣ် ဟဲအိၣ်ကဒု ဟဲအိၣ်ပဟၢလၢအဟံၣ်အဃိန့ၣ်ဒီး ဘၣ်လဲၤခီဖျိ အံးထွဲကွၢ်ထွဲ ကဟုကယာ်ဖီအီၣ်တ့ၤအီၣ်တၢ်စ့ၢ်ကီးန့ၣ်လီၤ. ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါဒီးအိၣ်ဆူၣ်အိၣ်ချ့အီၤ, အဝဲစ့ၢ်ကီးဘၣ်အံးထွဲကွၢ်ထွဲကဟုကယာ်က့ၤအဒဲးမုၢ် လၢအိၣ်လၢကလံၤတၢ်ဆါအလီၢ်မံခိၣ်လီၤ. ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ခဲအံၤစးကတၢၢ်မိၢ်နီၢ်ကစၢ်ဒၣ်ဝဲဟးဝဲသ့, ဒီးအဝဲမ့ၢ်ဘဲအိၣ်ဆူၣ်အိၣ်ချ့ထီၣ်က့ၤလံဝဲ, ဘၣ်ဆၣ်တမ့ၢ်တၢ်ဘၣ်လီၢ်ဘၣ်စးဒံးဘၣ် ကစၢ်ယွၤကတဲာ်ကတီၤက့ၤကဒီးတၢ်ဆူညါ ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး အဝဲကအိၣ်ဆူၣ်အိၣ်ချ့ဒီးကဲထီၣ်စ့ၢ်ကီးတၢ်ဆိၣ်ဂ့ၤ လၢဖိလံၤတဖၣ်အဂီၢ် လဲၤတၢ်က့ၤတၢ်မံတသ့ဘၣ်ဆၣ်သနာ်က့ဒီး ကတိၤတၢ်သ့အဃိဒီး ကမ့ၢ်ပှၤလၢ ကတိၤတၢ်ဒီးကစၢ်ယွၤ, ကမ့ၢ်ပှၤလၢစံးဘျုးစံးထီၣ်ပတြၢၤကစၢ်ယွၤ, ဆၢဂ့ၤဆၢဝါဘါထုကဖၣ်လၢဟံၣ်ဖိဃီဖိတဖၣ်အဂီၢ်သ့လီၤအဃိဒီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်ဒံးအီၤန့ၣ်တက့ၢ်. ပပၢ်သးဘိစီဆှံယွၤအိၣ်လၢမူခိၣ်ဧၢ, ဒ်နဆိၣ်ဂ့ၤတ့ၢ်လံပတၢ်အိၣ်ဖှိၣ်တဖုလၢတၢ်မၤသကိးတၢ်, စးလၢပတၢ်အိၣ်ဖှိၣ်သရၣ်ဒီးဟံၣ်ဖိဃီဖိဒူၣ်ဖိထၢဖိ, ပသရၣ်ဟ့ၣ်သါဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးဒ်န့ၣ်အသိးပသရၣ်မုၣ်မုၣ်ဒါဒီးဖိမုၣ်ဖိခံဂၤ, ဒီးခဲအံၤန့ၣ်ပသ့ၣ်ညါလၢအဝဲလဲၤအိၣ်သကိးဝဲဒၣ်အဝဲၢ်ခွါလၢမါပၢ်န့ၣ်လီၤ. ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး မဟါတနံၤဒုးလဲၤတၢ်န့ၣ် အခိၣ်သးဃံဖိဆါတစဲး, ဘၣ်ဆၣ်သနာ်က့ဒီးပနာ်လၢတနၤညါအံၤဒ်န့ၣ်န့ၣ် ကဘျါက့ၤဝဲဒီးကအိၣ်ဆူၣ်အိၣ်ချ့ဝဲ, ဒီးအိၣ်ဒီးအတၢ်တိာ်တၢ်မုၢ်လၢ်လၢကလဲၤတုၤလၢကဆီဒဲး, ဒီးအိၣ်ဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါအဃိန့ၣ် ကစၢ်သးဘိယွၤကလဲၤတၢ်ဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤန့ၣ်တက့ၢ်. ပသ့ၣ်နီၣ်ဘါထုကဖၣ်စ့ၢ်ကီးလၢဖိဒါမိၢ်ဖိဒါပၢ်သ့ၣ်တဖၣ်လီၤ. အဝဲသ့ၣ်တဖၣ်န့ၣ် လဲၤအိၣ်လၢမါပၢ်န့ၣ်ဒီး အတၢ်ဖံးတၢ်မၤန့ၣ်န့ၣ် အိၣ်ပှဲၤအစုပူၤလီၤ. လၢအနီၢ်ခိတကပၤန့ၣ် အိၣ်စ့ၢ်ကီးဒီးဆၣ်ဖိကီၢ်ဖိလၢအမၢအီၣ်ဆှၢဝဲဒ်အမ့ၢ်ဒၣ်ကဆီ ဒီးတဘျီဃီမၤတၢ်လၢသ့ၣ်ခိၣ်ပှၢ်လၢ်ကျါ ဘၣ်ထွဲဒီးပှၤမၤတၢ်ဖိတဖၣ်ကမ့ၢ်တၢ်ဘၣ်ထွဲလၢဆှၢအီၤတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, ဒီးဒ်န့ၣ်အသိးလၢသူၣ်လၢသးတကပၤစ့ၢ်ကီး အိၣ်စ့ၢ်ကီးဒီးနါလီတၢ်မၢလီၤ လၢတိာ်ပာ်မုၢ်လၢ်ဝဲဒၣ်လၢကသူၣ်ထီၣ်ဘှီထီၣ်စ့ၢ်ကီးကၠိမါယွၤတဖျၢၣ်လီၤ. တဒိးန့ၢ်ဘၣ်တၢ်ခွဲးတၢ်ယာ်ဒံးဘၣ်. ဘၣ်ဆၣ်သနာ်က့ဒီးပနာ်လၢကစၢ်ယွၤမ့ၢ်မၤတၢ်န့ၣ်ဒီး တၢ်ခဲလၢာ်ခဲဆ့န့ၣ်ဘၣ်လီၤဘၣ်စးဝဲသ့အဃိန့ၣ်ဒီး ကသူၣ်ထီၣ်စ့ၢ်ကီးဝဲဒၣ်နါလီတၢ်မၢလီၤ. မုၢ်တနံၤနါလီတၢ်မၢလီၤအံၤန့ၣ် ကမ့ၢ်တၢ်အိၣ်ဖှိၣ်ဖးဒိၣ်တဖု လၢတၢ်သးခုကစီၣ်တၢ်ဖံးတၢ်မၤအပူၤအဂီၢ်န့ၣ်ဒီး ပအိၣ်ဒီးတၢ်တိာ်တၢ်မုၢ်လၢ် ပအိၣ်ဒီးတၢ်နာ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. ခရံာ်ဖိဟံၣ်ဖိဃီဖိလၢမၤသကိးတၢ်ကိးဒူၣ်ကိးဂၤဒဲး ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, ဒီးကစၢ်ယွၤကဒုးမူထီၣ်ဂဲၤထီၣ်ဘၣ်စ့ၢ်ကီး ပနါလီတၢ်မၢလီၤအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးပအိၣ်စ့ၢ်ကီးဒီး အူယံာ်ထီၣ်တၢ်မၢလီၤလီၤ. ခဲအံၤစ့ၢ်ကီးန့ၣ်ဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲမ့ၢ်ဂ့ၤ, တံၤတၢ်နီၢ်ကစၢ်ဒၣ်ဝဲမ့ၢ်ဂ့ၤ, အိၣ်ဒီးတၢ်တၢၣ်ပီၣ်တၢၣ်ဖးလၢတၢ်ဖံးသကိးမၤသကိး လၢကဘှီထီၣ်န့ၢ်ဝဲဒၣ်သရၣ်မုၣ်အဟံၣ်ဖိတဖျၢၣ် ကမ့ၢ်ဝဲဒၣ်တီၤဘျီကၠိ ဒီးသရၣ်မုၣ်စ့ၢ်ကီးကအိၣ်ဝဲဒၣ်လၢအပူၤ လၢကသိၣ်လိစ့ၢ်ကီးတၢ်အဃိဒီး ကစၢ်ယွၤကတဲာ်ကတီၤက့ၤ တၢ်သူၣ်ထီၣ်ဘှီထီၣ်တဖျၢၣ်အံၤ ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ကစးထီၣ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးတုၤလၢအဝံၤတစုစ့ၢ်ကီးန့ၣ်ဒီး ကကဲဘျုးကဲဖှိၣ်စ့ၢ်ကီးဝဲ လၢတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးဒ်န့ၣ်အသိးအူယံာ်ထီၣ်တၢ်မၢလီၤ ပှၤမၤသကိးတၢ် ကိးဂၤဒဲးစ့ၢ်ကီး ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, မုၢ်တနံၤပကထံၣ်ဘၣ်အူယံာ်ထီၣ်တၢ်မၢလီၤအံၤ တၢ်မူထီၣ်ဂဲၤထီၣ်မၤအသး သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကဟဲက့ၤက့ၤဆူကစၢ်အခီၣ်ထံးမဲာ်ညါ ထံၣ်န့ၢ်က့ၤယွၤအမ့ၢ်တီ, ထံၣ်န့ၢ်က့ၤယွၤအတၢ်ဆိၣ်ဂ့ၤအကျဲဒီး ဟဲက့ၤက့ၤဆူကစၢ်အခီၣ်ထံးမဲာ်ညါပှဲၤဒီး တၢ်သးလဲလိာ်က့ၤသးနီၢ်နီၢ် ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံသးဘိယွၤဧၢ, တနံၤအံၤတၢ်မူလၢပကလဲၤခီဖျိအီၤစ့ၢ်ကီးန့ၣ်ဒီး ပဃ့တ့ၢ်လံလၢကစၢ်သးဘိယွၤအသိးန့ၣ်ဒီး ပဒိးပၢဒီးအလီၢ်က့ၤပနီၢ်ခိနီၢ်သး ပတၢ်ဆၢကတီၢ် ပတၢ်ကူၣ်တၢ်ဖး ပတၢ်ဖံးတၢ်မၤခဲလၢာ်လၢကစၢ်အစုပူၤန့ၣ်လီၤ. ပျဲနကလူးသူၣ်ဒဲဝးတရံးက့ၤပှၤ ဆှၢပှၤဆိၣ်ဂ့ၤက့ၤပှၤ တနံၤအံၤတၢ်မူတက့ၢ်. လၢခရံာ်ကစၢ်မံၤအဃိ ပဃ့ကညးနၤလီၤ. တၢ်အဲၣ်တၢ်ကွံကစၢ် ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤအံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤအကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနၢ်ပၢၢ်သး ခုကျဲထီၣ်မဲာ် လၢနၢ်ပၢၢ်တၢ် မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလဲၤပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်ဟ့ၣ်ခွဲးဟ့ၣ်ယာ်ဒ်ပဝဲသ့ၣ်တဖၣ်လၢပကအိၣ်ဘၣ်လၢကစၢ်ယွၤအပူၤ, ဒီးကစၢ်ယွၤကအိၣ်လၢပပူၤ, ဒီးလဲၤတၢ်, မၤတၢ်, ကတိၤတၢ်, ဒီးယွၤအလၤကပီၤကအိၣ်ဖျါထီၣ်ခီဖျိလၢပဝဲသ့ၣ်တဖၣ်အဃိ, ယွၤအတၢ်ဆိၣ်ဂ့ၤကလီၤဘၣ်လၢဖိမုၣ်ဖိခွါလၢကလုာ်ဒူၣ်အဖျၢၣ်ဆၢက့ၤလၢတနံၤအံၤတၢ်ဘိၣ်ဘံအီၤလၢခရံာ်အမံၤ, ယွၤအတၢ်ဆိၣ်ဂ့ၤကလီၤဘၣ်လၢဒူၣ်ဖိထၢဖိလၢကလုာ်န့ၣ်နံၣ်သးခု, ဒီပုၢ်ဝဲၢ်လၢဘၣ်ဆူးဘၣ်ဆါ, ဒီပုၢ်ဝဲၢ်လၢစံးဘျုးယွၤလၢကစၢ်ယွၤမၤဘျါက့ၤတၢ်ဆူးတၢ်ဆါ, ဒီးတနံၤညါအံၤကစၢ်ဖိမုၣ်ဖိခွါလၢတီခိၣ်ရိၣ်မဲဒီးမၤသကိးတၢ်ကိးဂၤဒဲးလၢတၢ်သးတဖျၢၣ်ဃီ, ယွၤအပှၤမုၣ်လၢဘူၣ်ထီၣ်ဘါထီၣ်သကိးကစၢ်လၢသူၣ်လၢသးဒီးတၢ်မ့ၢ်တၢ်တီ, တနီၤလၢသရိာ်စိရိၤ, တနီၤလၢ Zoom meeting ပူၤ, တနီၤလၢ Facebook live stream, တနီၤလၢ YouTube, ဒီးသူၣ်က့သးပှၢ်မိၢ်ပၢ် သူၣ်စၢ်သးဘီၣ်ဖိဒံဖိသၣ်အလိၤ, ဒီးတနံၤညါအံၤ တၢ်လဲၤတၢ်က့ၤလၢကစၢ်ယွၤအလၤကပီၤကအိၣ်ဖျါထီၣ်ခီဖျိလၢတနံၤညါအံၤတၢ်လဲၤအံၤခီအံၤနီၤကိးခါဒဲးအလိၤ, ယွၤတၢ်လၢတၢ်ပှဲၤကပၢၤက့ၤယွၤအပှၤမုၣ်တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးခွါဒၣ်လီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဒဲး ထူးထူးတီၤတီၤန့ၣ်တက့ၢ်. ဖဲပှဲၤဖီ